Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒံနီၢ်ဂၤဒဲး, တဟါညါဒုး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲကတၢၢ်န့ၢ်က့ၤသု ဘၣ်ဃးလၢချိၣ်ဖးဒိၣ်အပူတထံၣ်နီၤ. တၢ်လၢချိၣ်ဖးဒိၣ်အပူန့ၣ်နီၤ ကအိၣ်ဝဲဒၣ်ခံကူလီၤ. တၢ်တကူဒုးကတၢၢ်လီၤ. အဃိန့ၣ်တချုးလၢယလဲၤလၢတၢ်တဲလၢတၢ်လၢပျၢၤတပၤန့ၣ်နီၤ အဲၣ်ဒိးတဲဘၣ်သုနီၤ, မ့ၢ်သုအဲၣ်ဒိးကနၣ်တၢ်လၢပျၢၤဒ်ဒ်လဲၣ်တကလုာ်လဲၣ်နီၤ. ဘၣ်မနုၤလဲၣ် ယတဲဖိၣ်ဃဲန့ၣ် အဝဲဒၣ်န့ၣ်အါလံမးနီၤ. အဃိန့ၣ် မ့ၢ်သုအဲၣ်ဒိးကနၣ်လၢ အဝဲမိၤဆိဧါ, မ့တမ့ၢ်ဘၣ်ဒီးတၢ်တဲလီၤပျံၤဧါန့ၣ်နီၤ, တမံၤတမံၤဒီးကွဲးလီၤလၢ comment ပူၤတထံၣ်နီၤ. ကဲ တမံၤတမံၤအီၤဒုးဒီး သးခုစံးဘျုးဘၣ်သုဒိၣ်မးနီၤ လၢသုဟ့ၣ်ဂံၢ်ဟ့ၣ်ဘါယၤ သုကနၣ်အံၤတၢ်လၢပျၢၤန့ၣ်နီၤ. အဝဲဒီးပတတဲထီထီပတမၤယံာ်ဘၣ်, ပကလဲၤလၢအဝဲဒၣ်ချိၣ်ဖးဒိၣ်ပူ အကတၢၢ်တကူလီၤ. ဒီးတဘျီန့ၣ်နီၤ ဘၣ်ဃးလၢချိၣ်ဖးဒိၣ်န့ၣ် တုၤမ့ၢ်လၢအဖံဒိးတကး ဖုဒိးတကး ဒွဲၣ်အူအီၣ်က့ၤဝဲဒၣ်အကုလီၤန့ၣ်နီၤ တဘျီန့ၣ် ချိၣ်ဖးဒိၣ်န့ၣ်နီၤ မၤတဘၣ်လၢၤဘၣ်နၤ. ချိၣ်ဖးဒိၣ်န့ၣ် တဲဝဲဖံဧၢ, တဲဝဲဖုဧၢ, ဒီးသုတၢ်ဒီးသုဒွဲၣ်အူအီၣ်က့ၤလၢယဟံၣ်ယဃီဒုးဒီး နတၢ်ဒီးယကဘၣ်အိၣ်က့ၤယဲလဲၣ် တဲဝဲ. အဖံဒိးတကး ဖုဒိးတကးန့ၣ် တဲအီၤဖံလံၤဧၢ, ဖုလံၤဧၢ တဲဝဲ, နတလိၣ်ကိၢ်နလိၣ်ဂီၤဘၣ် တဲဝဲ, အိၣ်ဒ်သိးဖံ အိၣ်ဒ်သိးဖုအံၤ တဲဝဲနီၤ, အိၣ်ဒီးလီၣ်ဖျါထီၣ်ကွၢ်နသးယဲမး တဲဝဲ, ဒီးတၢ်ပအီၣ်ဘၣ်နဘျုး ပအီၣ်ဘၣ်နဖှိၣ် တဲဝဲ, အဃိဒီးပတထံၣ်ကစူၤကစၢ်ဘၣ်ဒီးတသ့ဘၣ် တဲဝဲ, ပအဲၣ်ဒိးစံးဘျုးစံးဖှိၣ်နၤက့ၤ တဲဝဲ, ဖံလံၤဧၢ, တဲဝဲဖံလံၤဧၢ, အဃိန့ၣ်အိၣ်က့ၤဒ်သိးပှၤအံၤ တဲဝဲ. ပှၢ်တဘျီန့ၣ်ဘၣ်ဃးလၢချိၣ်ဖးဒိၣ်ဒုးမၤတဘၣ်လၢၤဘၣ်နီၤ, မ့ၢ်ဘၣ်တဲန့ၣ် အဝဲန့ၣ်အိၣ်က့ၤဝဲဒၣ်ဒီး ဖုဒိးတကး ဖံဒိးတကးဖဲန့ၣ်န့ၣ်နီၤ, ဒီးအိၣ်ဝဲဒၣ်န့ၣ်နီၤ တနံၤဘၣ်တနံၤ တနံၤဘၣ်တနံၤနၤ, အဖံဒိးတကး ဖုဒိးတကးန့ၣ် တၢ်တဲဝဲဒၣ်န့ၣ်နီၤ တအဲၣ်ဝဲဒၣ်အလံၤခွါချိၣ်ဖးဒိၣ်အံၤန့ၣ် လဲၤလၢခုးလၢသံၣ်ဘၣ် အိၣ်လၢဟံၣ်အိၣ်လၢဃီနီၤ, ဖီအီၣ်မ့ၤဖီအီထံလီၤ, အဲၣ်ဝဲဒၣ်အလံၤခွါအံၤဒိၣ်မး တၢ်တဲဖုဒိးတကး ဖံဒိးတကးအံၤ ဒီးအိၣ်ဝဲန့ၣ်နီၤ တၢ်ဆၢကတီၢ်န့ၣ် လဲၤပူၤကွံာ်ဝဲဒၣ်တသီဘၣ်တသီ, တသီဘၣ်တသီနၤဧၢ, ဒီးပကကတဲကဒါဒီးလၢကစီၤပၤနၤ, တၢ်လၢကစီၤပၤအံၤန့ၣ်နီၤ တၢ်တဲဝဲဒၣ်ဖဲအပျဲၢ်လၢဒွးတၢ်ဖုသးပှၢ်လၢ ဒွးန့ၢ်အီၤတၢ်မံမီၢ်လၢအတတီတလိၤဘၣ်တဂၤန့ၣ်နီၤ, ဘၣ်မတၤဒ်လဲၣ်န့ၣ်နီၤ ဘၣ်ဒွးဝဲဒၣ်လၢအတတီတလိၤဘၣ်န့ၣ် ခီဖျိလၢအဝဲဒၣ်ဝံတဂၤန့ၣ်နီၤ အဖိခွါန့ၣ်အိၣ်ဝဲဒၣ်တဂၤ, အဖိခွါတဂၤန့ၣ် ကဲဝဲဒၣ်တမျၢ်ခိၣ်ဒၣ်တဲဝဲ ကဲဝဲတမျၢ်ခိၣ်ဘျီန့ၣ်နီၤ, ခီဖျိလၢအီၣ်ဟုၣ်ဝဲဒၣ်ပှၤဒူဖိသဝီဖိအထူဖိအလွဲဖိ, အီၣ်ဟုၣ်တုၤဒၣ်လဲာ်လၢ ကၠီၤလိၣ်ကၠီၤပၤအထူဖိအလွဲဖိအဃိန့ၣ်န့ၣ်နီၤ တၢ်တဲဝဲဒၣ်န့ၣ် ကစီၤပၤသ့ၣ်ညါချုးဘျီန့ၣ်နီၤ ကစီၤပၤန့ၣ် ဖီၣ်ဝဲဒၣ်ဘၣ်ဃးလၢအဝဲ ဝံဖးဒိၣ်တဂၤအဖိခွါလီၤ. နာ်က့သ့ၣ်န့ၣ်န့ၣ် ဘၣ်ဃးလၢအဝဲဒၣ်ကစီၤပၤန့ၣ် တသ့ၣ်ညါဝဲဘၣ် လၢကဲဝဲဒၣ်ဝံဖးဒိၣ်တဂၤအံၤအဖိခွါန့ၣ်န့ၣ်နီၤ, ဒီးတဘျီန့ၣ် တုၤမ့ၢ်လၢပှၤဖီၣ်ချုးဘျီန့ၣ်နီၤ, ဘၣ်ဃးလၢဝံဖးဒိၣ်အဖိခွါန့ၣ် ဒီးအဝဲဒၣ်အပျဲၢ်တဒူၣ်န့ၣ်န့ၣ် ပှၤမၤသံဝဲဒၣ်ဖဲဝံဖးဒိၣ်တဂၤန့ၣ် အမဲာ်ညါလီၤ. ဘၣ်မနုၤလဲၣ် တၢ်လၢပှၤတၢ်ကမူးတၢ်ကမၣ်အိၣ်ကဲလီၤန့ၣ်နီၤ တၢ်သိၣ်တၢ်သီအိၣ်ဒီးပှၤမၤသံလီၤ. ပှၤမၤသံလီၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်ဟဲကွၢ်ဝဲပြးလီၤ. ဒ်သိးဒီးအသုဟုၣ်တၢ်တဘူၣ်လၢၤဘၣ်န့ၣ်နီၤ, တုၤဒၣ်လဲာ်လၢအဝဲဒၣ် ဝံဖးဒိၣ်တဂၤနာ်က့သ့ၣ်န့ၣ်နီၤ ဟဲကွၢ်ဝဲန့ၣ် ထံၣ်ဝဲဒၣ်အဖိခွါန့ၣ် ကဘၣ်တၢ်မၤသံအီၤ အဃိန့ၣ် ကဂ့ၢ်လိာ်ဝဲဒီးဂ့ၢ်လိာ်ဝဲတသ့ ကလဲၤတဲဝဲဒီးတဲဝဲတဘူၣ်ယံၤဘၣ်. ဘၣ်နၤလဲၣ်န့ၣ်နီၤ စီၤပၤနီၤ မ့ၢ်လဲၤတဲစိာ်ဒီးက့ၤခီဒီး ကပၣ်ဃုာ်ဒီးအီၤဒီး ဒီးဘၣ်ဃးလၢဝံဖးဒိၣ်န့ၣ် ဒွးလီၤဝဲဒၣ်လၢ မုၢ်ကအိၣ်ဝဲတနံၤ မုၢ်ကအိၣ်ဝဲတနံၤ တၢ်လၢစီၤပၤတဂၤဒီး ကဘၣ်သံကဒါလၢယစုပူၤလီၤ. ဒွးလီၤဝဲကဲန့ၣ် ဒီးအတၢ်မုၢ်လၢ်အတၢ်တီၢ်ပၤန့ၣ်နီၤ တၢ်တဲဝဲဒၣ်န့ၣ် ဘၣ်ဆၢဘၣ်တီၢ်ကဒီး လၢအဝဲဒၣ်ဒွးန့ၢ်ဝဲဒၣ်ကစီၤပၤအတၢ်မံမီၢ်အံၤန့ၣ်နီၤ ဘၣ်ဆၢဘၣ်တီၢ်ဒီးကစီၤပၤန့ၣ် အသူၣ်လီၤပလိာ်သးလီၤပလိာ်ဝဲဒၣ်အဃိန့ၣ်န့ၣ် တၢ်တဲဝဲဒၣ် ဘၣ်ဃးလၢဝံဖးဒိၣ်တဂၤဒီး အတၢ်မုၢ်လၢ်အိၣ်ထီၣ်လီၤ. တၢ်မုၢ်လၢ်လၢပှဲၤထီၣ်ဝဲဒၣ်တီၤဖးဖီညါနၤဧၢ သနာ်က့သ့ၣ်န့ၣ်န့ၣ်နီၤ ဘၣ်ဃးလၢအတၢ်ကူၣ်အၢကူၣ်သီသ့ၣ်တဖၣ်န့ၣ် ပှၤတသ့ၣ်ညါနီတဂၤဘၣ်. ဒီးတကးတဘၣ်န့ၣ်နီၤ လၢစီၤပၤတဂၤန့ၣ်နီၤ ဝံဖးဒိၣ်အံၤဒွးဝဲဒၣ်လၢမုၢ်ကအိၣ်ဝဲတနံၤန့ၣ် စီၤပၤဖးဒိၣ်တဂၤန့ၣ် ယကမၤသံအီၤလၢယကစၢ် ဝံၤဘျီန့ၣ် ယကထီၣ်ပၢက့ၤဝဲဒၣ်တၢ်လၢအခိအဝ့ၢ်လၢအလီၢ်လၢအကျဲလီၤ. ပှၤ ဝံဖးဒိၣ်အံၤတၢ်တီၤပာ်ထီမးနၤဧၢ တၢ်တဲဝဲ ဒီးဝံဖးဒိၣ်န့ၣ်န့ၣ်နီၤ ဝါကူၣ်ထီၣ်ဖးလီၤဝဲဒၣ်တၢ်န့ၣ်နီၤ တသီဘၣ်တသီ တသီဘၣ်တသီအံၤလီၤနၤ. ဖဲအဝဲဒၣ်ကစီၤပၤအမါဒီး ဝံလၢအယိာ်အလၢအတီ ဝံသးပှၢ်တဂၤန့ၣ်နီၤ အိၣ်လၢဝဲဒၣ်တၢ်ဒုးဃာ်ပူၤအဆၢကတီၢ်န့ၣ် ဘၣ်ဃးလၢဝံဖးဒိၣ်တဂၤန့ၣ်နီၤ ကူၣ်ထီၣ်ဖးလီၤဝဲဒၣ်တၢ်န့ၣ်ပှၤ တသီဘၣ်တသီ တသီဘၣ်တသီအံၤလီၤနီၤ ပှၤတသ့ၣ်ညါဝဲနီတဂၤဘၣ်. ဒီးပကက့ၤတဲကဒီးဝဲဒၣ်လၢ အဝဲ ချိၣ်ဖးဒိၣ်နီၤ. မ့မ့ၢ်လၢချိၣ်ဖးဒိၣ်အီၤန့ၣ်နီၤ အိၣ်ဝဲဒၣ်ဒီးအဖံဒီးတကးဖုဒီးတကးန့ၣ်န့ၣ်နီၤ တၢ်တဲဝဲဒၣ်တၢ်သူတၢ်ပှဲၤနီၤ ပှၤဒိၣ်ချ့ထီၣ်က့ၤနီၤ ဖဲအဝဲဒၣ်လီၤထွံဝဲဆၢကတီၢ်န့ၣ်ဒၣ် အဝဲန့ၣ် တုၤလၢအဝဲလီၣ်ဖျါသးလၢပှၤကူပှၤကညီတၢ်ဖိသၣ်ခွါလံဒီး ပှၤဘၣ်ဃးလၢချိၣ်ဖးဒိၣ်န့ၣ် အိၣ်လၢဟံၣ်အိၣ်လၢဃီန့ၣ်နီၤ တနံၤဘၣ်တနံၤ တနံၤဘၣ်တနံၤနၤဧၢ ပှၤတၢ်ဆိကမိၣ်ထီၣ်နၤဧၢ တၢ်တဲဝဲ အတၢ်ဆိကမိၣ်ထီၣ်အံၤန့ၣ်နီၤ ဆိကမိၣ်အ့ၣ် တၢ်ဒီးယၤဒီးယနီၢ်ဒီးနဲနဲအံၤဒီး လၢယဖံဒီးတကး ယဖုဒီးတကးခံဒုဒီး ဒိၣ်တၢ်ဒီးမဲာ်စူၤဒီးမဲာ်ကွဲ ဖးဒိၣ်ဖးထီဒီး ယၤတဂၤဒီးမ့မ့ၢ်ဝဲဒၣ် ဒီးဖံဒီးတကးဖုဒီးတကးမ့ၢ် အဖိအလံၤက့အတၢ်အံၤ ပှၤဘၣ်ဒီးဒုးကဘၣ်သံကွၢ်စးထံၣ်ဧါဒီးနၤဆိကမိၣ် ဒီးဖဲလီၤအဝဲဆ့ၣ်နီၤအိၣ်ဝဲတုၤလၢမုၢ်ဟါလီၤနီၤ အဝဲဖီထီၣ်မ့ၤဖီထံဝံၤလံ ဖီန့ၢ်ပာ်ဝဲဒၣ်အဖံမ့ၤအဖုမ့ၤန့ၣ် ဒီးအဖံအဖုဟဲက့ၤတုၤလီၤဒီး ပှၤတဲဖံဖု အီၣ်မ့ၤအီထံတခီတဲဝဲ ဖဲလီၤအဖံအဖုသ့ဃၢၤက့ၤ စုသ့ဃၢၤက့ၤခီ မၤကဆီက့ၤလိာ်ဝံၤလီၤဒီး အီၣ်မ့ၤအီထံဃဲ ဃဲနၤ ဒီဖံလံၤသၢဂၤ ဒီဖုလံၤသၢဂၤန့ၣ် အီၣ်မ့ၤအီထံဝဲတတီၤဖိလီၤ ပှၤဘၣ်ဃးလၢဝဲဒၣ်ချိၣ်ဖးဒိၣ်န့ၣ်နီၤ တဲဝဲဖံ တဲဝဲဖုဧၢ ပှၤတဲဝဲအဲၣ်ဒိးသံကွၢ်နၤတၢ်တမံၤ တဲဝဲဖံဖုဧၢ ဒီးဖံဖုတဲအီၤဒီးဘၣ်လီၤ တဲဝဲဖုလံ တဲဝဲဒီး နအဲၣ်ဒိးသံကွၢ်ဖံဖုမနုၤလဲၣ်နၤ တဲဝဲ နတဲပျးဒီးနသံကွၢ်ထံၣ်လၢနၤ တဲဝဲတဒံးဘၣ်ဂၤဘၣ် တဲဝဲဖံဧၢဖုဧၢ ပှၤတဲဝဲယၤတဂၤအံၤန့ၣ်နီၤ တဲဝဲမ့ၢ်ယမ့ၢ်ဝဲဒၣ်နဖိ မ့ၢ်ယမ့ၢ်ဝဲဒၣ်နလံၤဧါ တဲဝဲ ဒီးနသုဒီးနီၢ်ဒိၣ်ဒိၣ်နီၢ်ထီထီတဲဝဲ ဒီးယၤတဂၤဒီးနီၢ်ဆံးဆံးဖိလီၤတဲဝဲ ဒီးတၢ်အံၤဒီးတၢ်ဂ့ၢ်တၢ်ကျိၤကလဲၣ် တဲဝဲဖံဧၢ နတဲပျးကွၢ်ယၤထံၣ် တဲဝဲဖုဧၢ နတဲပျးကွၢ်ထံၣ် ဖဲလီၤဒီးဖံန့ၣ်နီၤ တဲဝဲဒီးဖံလံၤဧၢနီၤ တၢ်ဆၢကတီၢ်ဒီးပှၤတဲဝဲ တတုၤတဝၢ်ဒံးဘၣ် တဲဝဲဖံလံၤ ဖံဒုး မ့ၢ်ဘၣ်တဲနၤတီတီအံၤန့ၣ်နီၤ ဘၣ်ဃးလၢနၤဒီး နတမ့ၢ်ဝဲဒၣ်ဖံအလံၤ နတမ့ၢ်ဝဲဒၣ်ဖံအဖိ နတမ့ၢ်ဝဲဒၣ်ဖံအဘိးအတံၢ်နီတစဲးဘၣ် တဲဝဲဖံလံၤဧၢနီၤ ဘၣ်ဃးလၢနၤန့ၣ် တဲဝဲဖံလံၤဧၢ ဖံန့ၣ် လဲၤကွၢ်ဝဲဒၣ်တနီၤ တဲဝဲ လဲၤကွၢ်ဝဲဒၣ်တနီၤန့ၣ်နီၤ လဲၤကွၢ်တနီၤန့ၣ် ဘၣ်ဝဲညၣ်ဖိ ဒံၣ်ဖိ ဒီဒူၣ်ဒီထၢတဲဝဲ ဒီးလၢအကျါန့ၣ်နီၤ ဖံထံၣ်ဝဲဒၣ်ဘၣ်ဃးလၢဃးဖိတဖျၢၣ်တဲဝဲ ဟဲလီၤထွံကတာ်ဝဲဒၣ်ဖဲဖံတနီၤန့ၣ် ကတာ်ဝဲဖဲဖံတနီၤလီၤန့ၣ်နီၤ ဖံန့ၣ်လဲၤကွၢ်လီၤန့ၣ် ဖံန့ၣ်ထံၣ်ဝဲဒၣ်လၢချိၣ်ဖးဒိၣ်တဖျၢၣ် ဒီးတဘျီန့ၣ်ဖံန့ၣ်နီၤ ဟးက့ၤကၠီလီၤ. ဖံဟးက့ၤကၠီန့ၣ်နီၤ ဖံအီၣ်ဖံသးတတိၤဘၣ်တဲဝဲ ခီဖျိလၢချိၣ်ဖးဒိၣ်တဖျၢၣ်န့ၣ်နီၤ နၢဝဲဒၣ်လၢပှၤကူပှၤကညီကၠိ တဲဝဲဖံလံၤဧၢ ဒီးဖံန့ၣ်နီၤ ကွၢ်ဝဲဒၣ်နၤဒီးဖံပာ်ဝဲဒၣ်နၤတသီဘၣ်တသီ တသီဘၣ်တသီကဲလီၤ တဲဝဲဖံလံၤဧၢ ပှၤတဘျီန့ၣ်နီၤ ဘၣ်ဃးလၢအဝဲဒၣ်ချိၣ်ဖးဒိၣ်န့ၣ် တဲဝဲဖံဧၢ ဒီးမ့ၢ်ကဲန့ၣ်ဒုး လၢယမိၢ်လၢယပၢ်န့ၣ် မ့ၢ်ကဲနီၢ်နီၢ်ကီၢ်ကီၢ်န့ၣ်အိၣ်ဖဲလဲၣ် တဲဝဲ အါပှၤတဲဝဲဖံလံၤဧၢ နတၢ်သံကွၢ်တဖျၢၣ်ဒီး ပှၤဖံဒုးတဲပျးနၤတဘၣ်ဘၣ် တဲဝဲ နာ်က့သ့ၣ်ဒုး တၢ်မုၢ်လၢ်တအိၣ်တမံၤ တဲဝဲဖံလံၤဧၢ ဘၣ်ဃးလၢနမိၢ်နပၢ်န့ၣ်န့ၣ်နီၤ ကကဲဝဲဒၣ်ပှၤကူပှၤကညီ တဲဝဲ ဘၣ်သ့ၣ်သ့ၣ်န့ၣ်န့ၣ်နီၤ ကကဲဝဲဒၣ်ပှၤလၢအကျိၣ်ဒိၣ်စ့ဒိၣ် ပှၤလၢအကျိၣ်အါစ့အါနီၤ သထ့လီၤ တဲဝဲ မ့တမ့ၢ်ဘၣ်န့ၣ် ကတုၤဝဲဒၣ်လၢကစီၤပၤပတီၢ်လီၤ တဲဝဲ ဘၣ်မတၤဒ်လဲၣ်န့ၣ်န့ၣ်နီၤ ဖဲနဟဲလီၤထွံန့ၣ် ပၣ်ဃုာ်ဝဲဒၣ်ဒီးနံၣ်တဘ့ၣ်တဲဝဲ နံၣ်တဘ့ၣ်န့ၣ်န့ၣ်နီၤ ဖံကွၢ်ဒီး တမ့ၢ်ဝဲဒၣ်ပှၤမုၢ်ဆ့မုၢ်ဂီၤနံၣ်ဘၣ် ကဘၣ်လၢသထ့လၢကၠီၤလိၣ်ကၠီၤပၤ အမါအနံၣ်လီၤ. ဘၣ်သ့ၣ်သ့ၣ်နမိၢ်န့ၣ် ကကဲဝဲဒၣ်သထ့ မ့တမ့ၢ်ဘၣ်ဒီးကဲဝဲဒၣ်နီၢ်ပၤမုၣ်လီၤ တဲဝဲဖံလံၤဧၢ. အဃိန့ၣ် တဲဝဲဖံလံၤဧၢနီၤ ဖံကတဲပၠးဆိနၤပှဲၤပှဲၤလီၤ တဲဝဲ နအိၣ်ကတီၤဆိပာ်နသးယါ တဲဝဲနီၤ တၢ်ဆၢကတီၢ်မ့ၢ်ဘၣ်မးဒီး ဖံမ့ၢ်ဘၣ်တဲနၤလၢက့ၤဃုက့ၤနမိၢ်နပၢ်အီၤန့ၣ်နီၤ က့ၤဃုက့ၤတခီ တဲဝဲဖံလံၤဧၢ. ဒီးအဝဲဒၣ်ချိၣ်ဖးဒိၣ်န့ၣ် တစးကံၣ်တစးကိၣ်တတဲအါလၢအဖံလၢယ့ၢ်ဘၣ်နၤ. တဲဝဲဖံဧၢ မ့ၢ်ကဲကဲန့ၣ်ဒီးဂ့ၤလံ တဲဝဲဖံဧၢ တၢ်ဘျုးလီၤ တဲဝဲနီၤ. ဘျီဒီးအီၣ်တကိးမ့ၢ်အီၣ်တကိးထံန့ၣ်နၤဧၢ. အီၣ်တကိးမ့ၤအီၣ်တကိးထံတတီၤဖိလီၤ ပှၤအီၣ်မ့ၤဝံၤနီၤ. အီၣ်မ့ၤအီထံဝံၤလီၤဒီး ဘၣ်ဃးလၢအိၣ်ဒၣ်ကျိဖးဒိၣ်န့ၣ်နီၤ တဘျီန့ၣ် အိၣ်ဝဲဒၣ်တသီဘၣ်တသီ တသီဘၣ်တသီနၤ. အိၣ်ဝဲဒၣ်န့ၣ် ပှၤအံၤနၤ တၢ်သယုၢ်အသးနၤဧၢ နၤလၢအဲၣ်ဒိးထံၣ်ဝဲဒၣ် အကစၢ်မိၢ်အကစၢ်ပၢ်န့ၣ် အိၣ်ဝဲန့ၣ်ပှဲၤထီၣ်ဝဲတနွံလီၤနၤ. အိၣ်ဝဲပှဲၤထီၣ်တနွံလီၤန့ၣ်နီၤ တၢ်တဲဝဲဒၣ်န့ၣ် ဘၣ်ဃးလၢအိၣ်ဒၣ်ကျိဖးဒိၣ်န့ၣ်နီၤ တၢ်တဟါန့ၣ်ဒုး အိၣ်ခိးကဒီးအဖံအဖုခိၣ်လံနၤ. အိၣ်ခိးအဖံအဖုခိၣ်တတီၤဖိလီၤဒီး အဖံအဖုဟဲက့ၤတုၤလီၤဒီး ပှၤအီၣ်မ့ၤအီထံန့ၣ် အီၣ်မ့ၤအီထံဝံၤလီၤဒုးဒီး အဖံအဖုဆ့ၣ်နီၤအိၣ်ဘှံးအိၣ်သါဆၢကတီၢ်န့ၣ်န့ၣ်နီၤ ဘၣ်ဃးလၢကျိဖးဒိၣ်န့ၣ်နီၤ လဲၤဃီၤဝဲဒၣ်လၢအဖံကပၤလီၤလံနၤ. လဲၤဃီၤလၢအဖံကပၤလီၤဒီး ပှၤတဲဝဲဖံဧၢ, နအဲၣ်ဒိးတဲကဒီးနၤတၢ်တမံၤနၤတဲဝဲ. တဲဝဲဖံလံၤဒီး နအဲၣ်ဒိးတဲမနုၤလဲၣ် တဲဝဲတဲဒုး. ဒီးတမ့ၢ်ဘၣ် တဲဝဲဖံဧၢ, ပှၤနၤယအိၣ်အိၣ်အိၣ်တၢ်အံၤ တဲဝဲဒီးယသ့ၣ်နီၣ်ဘၣ်လၢယမိၢ်လၢယပၢ်ဧဲ တဲဝဲဖံဧၢ. ဒီးတၢ်ဒီးဘၣ်မတၤလဲၣ်နီၤ လၢယမိၢ်ယပၢ်န့ၣ်နီၤ ဘၣ်ထိၣ်လီၤထွံယၤန့ၣ် ဒီးတၢ်ဂ့ၢ်တၢ်ကျိၤကဲလဲၣ်အီၤဒုးဒီး ယတသ့ၣ်ညါက့ၢ်ဘၣ်. ဒီးယကၢ်နၤနာ်က့ၤသ့ၣ်ဒီး တဲဝဲဒီးနတသ့ၣ်ညါက့ၢ်ဘၣ် တဲဝဲဖံဧၢ. အဃိန့ၣ်ပှၤတဲဝဲဖံဧၢ, ယအိၣ်တမုာ်လၢၤလဲၣ် တဲဝဲတၢ်ဒုး ယကဘၣ်က့ၤဃုဆိယမိၢ်ယပၢ်ဒီး တဲဝဲ. ယက့ၤဃုယမိၢ်ယပၢ်မ့ၢ်ဘၣ်ဒီး ယမ့ၢ်သ့ၣ်ညါအထိးအနါအထါတၢ်ဂ့ၢ်တၢ်ကျိၤ ကဲလဲၣ်ကဲလဲၣ်ဘျီန့ၣ်နီၤ တဲဝဲဖံဧၢ, ဒီးယမ့ၢ်ဘၣ်ဟဲဟးအိၣ်တကိးက့ၤနၤဒီး ယကဟဲဟးအိၣ်တကိးက့ၤနၤဒၣ်ဝဲ တဲဝဲဖံဧၢ. ဒီးမ့ၢ်နတအဲၣ်ယၤ တဲဝဲဖံ. ဖံဖုအီၤဒုးဒီးတဲအီၤဒီးသ့ၣ်ညါဘၣ် တဲဝဲဖံလံၤဧၢနီၤ, မၤတဘၣ်ဘၣ် တဲဝဲနီၤ နသူၣ်မ့ၢ်အိၣ်သးမ့ၢ်အိၣ်လၢနကက့ၤဃုနမိၢ်နပၢ်အီၤဒုးဒီး ဖံဒုးကဟ့ၣ်နၤတၢ်ပျဲဒၣ်ဝဲ တဲဝဲဖံလံၤ. နာ်က့ၤသ့ၣ်ဒီးဖံဒုးပှၤကဘၣ်ဟ့ၣ်နၤမနုၤလဲၣ်နီၤ ဖံတဲတဘၣ်ဘၣ် တဲဝဲဖံဒုးကျိၣ်ဖိစ့ဖိတၢ်ထူးတၢ်တီၤထူဖိလၢဖိဒုး အိၣ်ဒူအိၣ်ဒီဒူၣ်အိၣ်ဒီထၢ တဲဝဲဖံလံၤဒီး မ့ၢ်နလီၢ်ကီဧါ တဲဝဲ. မ့ၢ်လၢကျိဖးဒိၣ်ဒီး ဆိကမိၣ်အပှၤဝဲဒုး မ့ၢ်က့ၤလၢယမိၢ်ယပၢ်အိၣ်ဒုး ဘၣ်ဃးလၢယၤဒုးတၢ်ပှၤထိၣ်လီၤထွံဝဲနၤ, တၢ်ဂ့ၢ်တၢ်ကျိၤတၢ်ကီတၢ်ခဲဒုးကဘၣ်အိၣ်တမံၤမံၤနၤ, ယမ့ၢ်ဟ့ၣ်လၢကျိၣ်လၢစ့ဒုးခဲကီးဒုး တၢ်ကီတၢ်ခဲမ့ၢ်ဘၣ်ယၤတမံၤမံၤဒုး ယမၤတနၢၤဘၣ် ဆိကမိၣ်ဝဲမး. အဃိန့ၣ် ကစးကွၢ်ဖံနၤ တဲဝဲဖံဧၢ, ပှၤဘၣ်ဃးလၢကျိၣ်ဖိစ့ဖိဒုး တဲဝဲဖံဧၢနီၤ ယတလီၢ်ကီညီတဝၢ်ဘၣ် တဲဝဲဖံ. အဃိဒီးမ့ၢ်သ့မ့ၢ်ဘၣ်န့ၣ်န့ၣ်နီၤ နဟ့ၣ်ကွၢ်ယၤလၢတၢ်ကူၣ်ဘၣ်ကူၣ်သ့လၢ တၢ်နၢၤဒုၣ်နၢၤဒါနီတခါ တဲဝဲဖံဧၢ, ဒီးမ့ၢ်ဘၣ်ဒီး နမ့ၢ်ဘၣ်သိၣ်လိယၤဒီးသိၣ်လိယၤ တဲဝဲဖံဧၢ. ပှၤတၢ်တဲဝဲဒၣ်ဖံန့ၣ်နီၤ အိၣ်ဝဲဒၣ်ဒီးသံၣ်သူသံၣ်ပူၤတဘ့ၣ်လီၤက့နၤ. ဒီးဖဲလီၤန့ၣ်နီၤ တၢ်တဲဝဲဒၣ်ဘၣ်ဃးလၢ အဝဲအဖံန့ၣ်နီၤ တဲဝဲဖံလံၤဧၢနီၤ, ဖံဒုးတဲဝဲတလိၣ်သိၣ်လိနၤဘၣ် တဲဝဲ ဖံကတဲပျးနၤတစဲးဖိနမှဲဖိ တဲဝဲ. ဖံန့ၣ်နီၤ အိၣ်ဝဲဒၣ်ဒီးသံၣ်တဘ့ၣ် တဲဝဲ. တဘျီန့ၣ် ဖံသးပှၢ်န့ၣ်နီၤ ထုးထီၣ်ဝဲဒၣ်ဒီးတကးဖံပှၢ်န့ၣ် ထုးထီၣ်ဝဲဒၣ်သံၣ်တဘ့ၣ်နၤလၢခိဆူလီၤန့ၣ်, ထုးထီၣ်ဝဲသံၣ်တဘ့ၣ်လီၤဒီး ဖံဒီးတကးန့ၣ်နီၤ ခွံလီၤဝဲဒၣ်သံၣ်တဘ့ၣ်န့ၣ် ခွံလီၤဝဲဒၣ်ရိၤ ဃွံနၤမ့ၢ်တဃံးပိာ်အိၣ်အဝ့ၢ်ဒးဘူးဒးဘီအဂုၢ်သ့ၣ် ဝ့ၢ်တဘျီန့ၣ် ဖုလီၤလီၤတဲာ်ကယါနၤတဘျီန့ၣ် ဘၣ်ဃးလၢ ဖံဒီးတကးဖုဒီးတကးန့ၣ် ဝါလီၤက့ၤအဝီလၢဒၢးဖီလာ်န့ၣ် လီၤတဲာ်ဒ့က့ၤလၢအဂုၤအဂၤန့ၣ်နၤဧၢ. ဝါဖဲလီၤဒုးနီၤ ဘၣ်ဃးလၢဖံဒီးတကးဖုဒီးတကးန့ၣ်နီၤ တဲဝဲအံၤယီၤ တဲဖံလံၤဧၢနီၤ, ဘၣ်ဃးလၢဖံသံၣ်တဘ့ၣ်န့ၣ်နီၤ ကဲဝဲဒၣ်သံၣ်သူသံၣ်ပူၤလီၤ တဲဝဲ, နခွံလီၤန့ၣ် တဲဝဲဖံလံၤ, နခွံလီၤဘျီန့ၣ်နီၤ နယၢၤထီၣ်တၢ်လၢနအဲၣ်ဒိး နယၢၤထီၣ်လၢဘီၣ်သိၣ်ဧါ တၢ်ကဝဲၤ နယၢၤထီၣ်လၢကျိာ်ဧါ လၢစ့ဧါ, ကွၢ်လၢနကယၢၤထီၣ်တၢ်တမံၤမံၤန့ၣ်န့ၣ်နီၤ ကဟဲမၤစၢၤနၤလီၤ တဲဝဲဒီးနဒုၣ်နဒါလၢနဘၣ်ကွၢ်ဆၢၣ်မဲာ်အီၤ လၢအအၢအသီထဲလဲၣ်ထဲလဲၣ်န့ၣ် တဲဝဲဖံလံၤဧၢ, တဲဝဲနဝါလီၤနခွံလီၤဝဲဒၣ်နခိၣ်ဒီးသံၣ်တဘ့ၣ်န့ၣ်နီၤ, နယၢၤထီၣ်ဝဲဒၣ်န့ၣ်နီၤ အဝဲဒၣ်န့ၣ် ကဟဲမၤစၢၤနၤလီၤ တဲဝဲ, ဒီးနကထံၣ်ဘၣ်လီၤ တဲဝဲဖံလံၤဧၢ. မ့မ့ၢ်လၢအဝဲဒၣ်လံၤခွါ အဝဲကျိဖးဒိၣ်ဒီး တၢ်တထံၣ်ဘၣ်တသ့ၣ်ညါဘၣ်နီတဘျီဘၣ်လီၤဒီး တဲဝဲဒီးဖံ တၢ်ဒီးမ့ၢ်မ့ၢ်တၢ်နီၢ်ကီၢ်ယၤတဲ ဖံဒီး မ့ၢ်သ့ဘၣ်ဒီး တဲဝဲဖံ နပျးကွၢ်ယၤထံၣ်မးနၤ. တဲဝဲဖံလံၤဒီး ဖံမ့ၢ်ဘၣ်ပျးနၤဒီး ဖံကပျးနၤဒၣ်မးတဲဝဲ, ကဲ လဲၤလီၤလၢဟီၣ်ခိၣ်ဖျၢၣ်ဒံးနၤ. ဖဲဖဲလီၤဒီး ဒီဖံလံၤကလဲၤလီၤလၢဟီၣ်ခိၣ်ဖျၢၣ်နၤ, လဲၤစံၣ်လီၤလၢဟံၣ်ဖီလာ်လီၤဒီး ပှၤဖံန့ၣ်တဲအီၤဖံလံၤ နကတဲာ်ကတီၤသးလံဧါ. အါ လါထါလံ တဲဖံဧၢ, တဲဖံလံၤဧၢ ဒီးမ့ၢ်ယဲန့ၣ်ဂ့ၤလံ. ဘျီန့ၣ်အဖံန့ၣ် ဟံးန့ၢ်ဝဲသံၣ်န့ၣ် ဟံးန့ၢ်သံၣ်လီၤခွံလီၤဝဲဒၣ်လံၤခိၣ်ဆူၣ်န့ၣ်နီၤ, ဘၣ်ခွံလီၤလီၤ. ဝဲခွံလီၤဝဲဘျီန့ၣ်နီၤ, တၢ်တဲဝဲဒၣ်န့ၣ် အဖံန့ၣ်တဲဝဲဒၣ်လၢ ကဲထီၣ်ကသ့ၣ်တဒုနီၤ, ပှၢ်ဘျီန့ၣ် ခွံလီၤဝဲဝံၤဒီး ကသ့ၣ်န့ၣ်လီၤတဲာ်ဒုးကၠီနၤ, ပှၢ် ကသ့ၣ်ဒုးလီၤတဲာ်ကၠီန့ၣ် တၢ်ပရံဘၣ် ဝ့ၢ် ဘၣ်ဃးလၢကျိဖးဒိၣ်န့ၣ် ဖုးဒ့ၣ်ဆံးကီးလၢ ဝ့ၢ် တဲဝဲဖံ, ဒီးတဲဝဲဖံဧၢ, နသံတဘ့ၣ်မ့ၢ်နီၢ်နီၢ်ကီၢ်ကီၢ်မုၢ်နီၤ, တဲဝဲကဲဝဲဒၣ်သံၣ်သူသံၣ်ဖိန့ၣ်, တဲဝဲဖံလံဧၢနီၤ, ဖံဒုးတလံၣ်အီၣ်တလီအီၣ်တၢ်ဘၣ် တဲဝဲ, ကဲဖံလံ ကသ့ၣ်တဒုန့ၣ်နီၤ, တဲဝဲအိၣ်ဒၣ်ဝဲဆိယဲယဲတဲဝဲနီၤ, လၢဝဲဒၣ်နမ့ၢ်တလီကီလၢၤဘၣ်ခီန့ၣ်နီၤ, တဲဝဲဖံလံဧၢ, နခွံထီၣ်က့ၤဝဲဒၣ်နခိၣ်ဆူၣ်န့ၣ်နီၤ, နခွံထီၣ်က့ၤဝဲဒၣ်နခိၣ်ဆူၣ်ဒီးသံၣ်တဘ့ၣ်လီၤန့ၣ်, နတဲလၢကဲနီၤ, ကသ့ၣ်ဧၢ, ဟးက့ၤအိၣ်က့ၤလၢနလီၢ်လၢနကျဲနီၤ, တဘျီနကသ့ၣ်ဒုန့ၣ်လီၤမၢ်ဒီးကဟဲက့ၤအိၣ်လၢ အဝဲဒၣ်နသံၣ်တဘ့ၣ်အလိၤလၢနသံၣ်တဘ့ၣ်အကိပူၤလီၤ, တဲဖံလံဧၢ, ကဲက့ၤထီၣ်လၢဟံၣ်ပူၤတခီ တဲဖံလံဧၢ, တဘျီနီၤဘၣ်ဃးလၢအဝဲဒၣ် ကျိဖးဒိၣ်န့ၣ်က့ၤထီၣ်လၢဟံၣ်ပူၤဒီးအဖံန့ၣ်, က့ၤထီၣ်ဝဲတုၤလီၤန့ၣ်နီၤ, အဖံန့ၣ်က့ၤလီၤဝဲဒၣ်လၢဒၢးခါပူၤန့ၣ်, က့ၤလီၤလၢဒၢးခါပူၤလီၤန့ၣ်နီၤ, အဖံန့ၣ်ဟဲထီၣ်ကၠီဝဲဒၣ်နံၣ်တဘ့ၣ်နၤ, ဖံဟဲထီၣ်ကၠီနံၣ်တဘ့ၣ်တုၤလီၤဒီး ပှၤတဲဝဲဖံလံဧၢအံၤ, နီၤ နံၣ်တဘ့ၣ်န့ၣ်နီၤ, ကဲဝဲဒၣ်နံၣ်တဘ့ၣ်လၢနလီၤထွံပၣ်ဃုာ်န့ၣ်လီၤ. တမံၤဂ့ၤတမံၤဂ့ၤဒီး နံၣ်တဘ့ၣ်ဒီးအထီၣ်အထါဒီး ကဟဲခီဖျိသးလၢနမိၢ်လီၤ တဲဖံလံ. ဒီးဘၣ်ဃးလၢနမိၢ်န့ၣ်န့ၣ် နပၢ်န့ၣ်န့ၣ် နကက့ၤထံၣ်က့ၤန့ၣ်အံၤ ဘၣ်ဃးလၢနံၣ်တဘ့ၣ်လီၤ. နကသ့ၣ်ညါဘၣ်က့ၤလၢနမိၢ်လၢနပၢ်န့ၣ် တဲဝဲ. အဃိတမံၤတမံၤနံၣ်တဘ့ၣ်န့ၣ် တဲဝဲ ကၢဃာ်အီၤ ပာ်အီၤလၢနယီၢ်ဒ့လိၤန့ၣ် တဲဝဲဖံလံဧၢနီၤ, တဘၣ်သးပ့ၤနီၣ်တဂ့ၤ တဲဝဲ. ဒီးတဲဝဲဖံဧၢ, တၢ်ဘျုးလီၤ. တဘျီန့ၣ်န့ၣ် တၢ်တဲဝဲဒၣ်န့ၣ် ဘၣ်ဃးလၢ ကျိဖးဒိၣ်ဒီးအဖံအဖုန့ၣ် အိၣ်ဒၣ်ဒီးတုၤလၢမုၢ်ဟါလီၤဒီး သုသၢဂၤန့ၣ် တတီၢ်လီၤတမံၤ, မံဝဲတုၤလၢမုၢ်ဝါထီၣ်လီၤန့ၣ် ဘၣ်ဃးလၢကျိဖးဒိၣ်န့ၣ် ယူးယီၣ်ပာ်ကဲဝဲဒၣ်အဖံဒီးတကးဖုဒီးတကးနီၤ, ဘၣ်လီၤဝဲဝံၤလီၤဒီး စံးဘျုးစံးဖှိၣ်ဝဲဒၣ် အဖံဒီးတကးအဖုဒီးတကးဝံၤလီၤန့ၣ် အဝဲဒၣ်န့ၣ် ကစံၣ်လီၤလီၤ တၢ်တဲဝဲ. ကစံၣ်လီၤတဘျီန့ၣ်န့ၣ် အဖံအဖုန့ၣ် တဲအီၤဖံလံဧၢ တဲဝဲနီၤ, နက့ၤတဘျီညါန့ၣ်နီၤ မ်နကထံၣ်တိၢ်နီၣ်လီၤက့ၤသးဒီးနမိၢ်ဒီးနပၢ်နီၤ, အိၣ်ဘၣ်မုာ်မုာ်ခုၣ်ခုၣ် တဲဝဲဖံလံဧၢ. ဒီးအဂၤတမံၤန့ၣ် တဲဝဲဖံလံဧၢ, နက့ၤအိၣ်မုာ်အိၣ်ခုၣ် နမ့ၢ်ထံၣ်လိာ်သးဒီးနမိၢ်ဒီးနပၢ်ဘျီန့ၣ် တဲဝဲ နတၢ်ဆၢကတီၢ် နတၢ်ခွဲးတၢ်ယာ်မ့ၢ်အိၣ်န့ၣ် တဲဖံလံဧၢ, ဟဲဟးအိၣ်လၢဖံအိၣ်တဘျီဘျီ, ဒီးက့ၤအိၣ်လၢနမိၢ်နပၢ်အိၣ်တဘျီဘျီက့ၤ တဲဝဲ. ဒီးဖံဒုးအိၣ်ဒီးနၤဒုးမုာ်ဂ့ၤမး တဲဖံလံဧၢ, အဃိန့ၣ် သးပ့ၤနီၣ်ဖံ သးပ့ၤနီၣ်ဖုတဂ့ၤအီၤ တဲဖံလံဧၢ. တဲဝဲဖံဧၢနီၤ, ဖုဧၢ, ယတသးပ့ၤနီၣ်နၤဘၣ် တဲဝဲ, ယက့ၤဃုက့ၤယမိၢ်ယပၢ်မ့ၢ်ဘၣ် တဲဝဲ, ဒီးယအိၣ်မ့ၢ်မုာ်မ့ၢ်ခုၣ် ဒီးတၢ်မ့ၢ်မုာ်မ့ၢ်ပၢၤလီၤန့ၣ် တဲဝဲ, ယကဟဲဟးလၢနအိၣ်ဒၣ်ဝဲ တဲဝဲဖံဧၢဖုဧၢ တဲဝဲ. ဒီးဂ့ၤလံ တဲဝဲဖံဧၢဖုဧၢ. တဘျီန့ၣ်န့ၣ် ဘၣ်ဃးလၢအဝဲဒၣ် ကျိဖးဒိၣ်န့ၣ် ထီၣ်ဝဲဒၣ်လၢကသ့ၣ်လိၤန့ၣ်, ထီၣ်လၢကသ့ၣ်လိၤလီၤဒီး ပှၤပိာ်ထီၣ်ဝဲဒၣ် ထံကျိကၢၢ်နံၤန့ၣ်, ဒီးကသ့ၣ်န့ၣ်က့ၤထီၣ်ဃီၤဝဲဒၣ်ထံကျိယၢ်ခီ ယၢ်ခီန့ၣ်နၤဧၢနီၤ. ဒီးပကတဲမ့မ့ၢ်လၢအပၢ်နၤ, တၢ်တဲဝဲဒၣ်ဘၣ်ဃးလၢအပၢ်န့ၣ်န့ၣ်နီၤ, အိၣ်ဝဲဒၣ်ဖဲန့ၣ်ဒီးယံာ်ထီၣ် ယံာ်ထီၣ်လီၤဒီးပှၤ ဘၣ်ဃးလၢ အဝဲဒၣ်ဝံလၢအအၢလၢအသီတဂၤန့ၣ်နီၤ, တဲဘၣ်ဝဲဒၣ်ကစီၤပၤန့ၣ်, တဲဝဲစီၤပၤဧၢ, ပှၤတဲဝဲ လၢဝဲ နသဝီခံလီၤတကပၤန့ၣ်နီၤ တဲဝဲ, တဲဝဲအိၣ်ဒီးတၢ်ယဲၢ်ထူဒုတဲဝဲ, အဃိန့ၣ်တဲဝဲနီၤ, နကိးလိာ်သးဒီးနခ့နပှၤဒီးနပျဲၢ်နဘီၣ်န့ၣ်တဲဝဲ, နလဲၤလူၤကွၢ်တၢ်ယဲၢ်ထူဒုန့ၣ်ထံၣ်တဲဝဲ, အိၣ်တဲဝဲယဒွးတၢ်ယဲၢ်ထူဒုန့ၣ်ဒုး လၢကစီၤပၤလီၤဒီးအပျဲၢ်ဒီးအဘီၣ်လီၤတဲဝဲ ကဘၣ်လူၤဝဲ, အဃိန့ၣ်န့ၣ်နီၤ မ့မ့ၢ်လၢပှၤဂုၤပှၤဂၤဒုးလူၤဝဲတသ့လူၤဝဲတချုးဘၣ်တဲ, နာ်က့သ့ၣ်တမံၤတမံၤစီၤပၤမ့ၢ်ပာ်န့ၣ်တဲဝဲန့ၣ် နလူၤချုးလီၤတဲဝဲစီၤပၤ, အဃိန့ၣ်နလဲၤလူၤကွၢ်ထံၣ်မးတဲဝဲ. အိၣ်အစီၤပၤဒီး တၢ်ယဲၢ်ထူအီၤဒီး တနၢ်ဟူဘၣ်အတဲာ်တီၤနီတဘျီ တထံၣ်ဘၣ်ဝဲနီတဘျီယဘၣ်. အဃိန့ၣ်တဲဝဲဒီးတမ့ၢ်ဘၣ်တဲဝဲ, ဝံၤ တၢ်ယဲၢ်ထူန့ၣ်မ့ၢ်အဂ့ၤထဲထဲလဲၣ်တဲဝဲ. အါ တဲဝဲတၢ်ယဲၢ်ထူဒုးအဆူၣ်န့ၣ်နီၤတဲဝဲ, နီၢ်ကွၢ်န့ၣ် ကပီၤကျံးကပီၤကျိးတဲဝဲ, ဒ်သိးဒီးထူယီၢ်န့ၣ်တဲဝဲ, မ့ၢ်ဘၣ်တမုၢ်ထံၣ်ဃီန့ၣ် ကပြုၢ်ကပြီၤလီၤတဲဝဲ. အဃိန့ၣ် နတထံၣ်ဘၣ်နီတဘျီန့ၣ်တဲဝဲစီၤပၤ, နလဲၤမးတဲဝဲ, နလဲၤဘျီန့ၣ် နဖီၣ်န့ၢ်လီၤတဲဝဲ ဘၣ်ဃးလၢတၢ်ယဲၢ်ထူဒုန့ၣ်တဲဝဲ. အိၣ်ဝဲဘျီစီၤပၤဒုးအဲၣ်ဒိးထံၣ်ဝဲယဲဒီး စီၤပၤသူၣ်ခုသးခုသူၣ်ဖှံသးညီယါ. တဘျီန့ၣ်နီၤ စီၤပၤန့ၣ်ကိးထီၣ်ဝဲဒၣ်ဒီး အမိၢ်ကၠံမၣ်ယၤဖဲအပျဲၢ်ခီၣ်ထံးတဂၤန့ၣ်, ဒီးအမိၢ်ကၠံမၣ်ယၤန့ၣ် အိၣ်မးဝဲဒၣ် ယဲၢ်ဂၤဃုဂၤ ခဲလၢာ်ကၠီပျီဒုးကဘၣ်လၢအဂၤ 10 ဖဲန့ၣ်မး ဒီးစီၤလိၣ်စီၤပၤန့ၣ် အိၣ်ဝဲတဘျီန့ၣ်နီၤ စီၤပၤန့ၣ်ကၠီထီၣ်ဝဲဒၣ်နးဖးထီတဘ့ၣ်, ဒီးဘၣ်ဃးလၢခ့ပှၤအပျဲၢ်အဘီၣ်ဖဲ အမိၢ်ကၠံမးအပျဲၢ်ခီၣ်ထံးဒီးနာ်က့သ့ၣ်န့ၣ်နီၤ ကၠီထီၣ်ဝဲဒၣ်ဒီးနးဖးထီတဘ့ၣ်နၤ. ပှၤလဲၤတဘျီညါန့ၣ် တဒိးဒီးကသူးတဒိးဒီးကသ့ၣ်ဘၣ် တၢ်တဲဝဲလဲၤဝဲဒၣ်လၢခီလီၤ. တဘျီန့ၣ်နီၤ စံၣ်လီၤလၢလဲၤလူၤဝဲဒၣ် လဲၤဝဲဒၣ်ဒ်သိးဒီး ဝံဖးဒိၣ်တဂၤန့ၣ်နီၤ တဲဝဲန့ၣ် ပှၤလဲၤလီၤဝဲဒၣ်လၢသဝီခံလီၤ လၢအနူၢ်ခံလီၤတကပၤန့ၣ် လၢထံကျိတဘိဃီလၢအဝဲဒၣ် လံာ်သ့တဘ့ၣ်န့ၣ်န့ၣ်နီၤ လဲၤတၢၤလီၤဝဲဒၣ် အဖိခွါထံကျိတဘိန့ၣ် ဘျီစီၤပၤန့ၣ်လဲၤလီၤဃီၤဝဲဒၣ်ထံကျိန့ၣ် ယၢ်ခီ ယၢ်ခီနၤဧၢ. အိ မ့မ့ၢ်လၢဝံလၢအအၢလၢအသီတဂၤန့ၣ်ဟီန့ၣ် တုၤမ့ၢ်လၢစီၤပၤလဲၤဘျီန့ၣ်နီၤ အဝဲကရၢကရိထီၣ်ဝဲဒၣ်အသးန့ၣ် အိၣ်ဘၣ်ဝဲဒၣ် အဂၤ 20 ဖဲန့ၣ်နၤဧၢ. ပှၤကအိၣ်ဂၤ 20 လီၤဒီး ကၠီၤထီၣ်ဒီးချံၣ် ကၠီၤထီၣ်ဒီးပျၢ် ကၠီၤထီၣ်ဒီးဘီ ကၠီၤထီၣ်ဒီးနါနီၤ. ပှၤတဘျီန့ၣ်နီၤ လဲၤလူၤဝဲဒၣ်ကစီၤပၤအံၤလီၤနၤ. ဒ်ဝဲဒၣ်ဒီးကစီၤပၤဒီးအပျဲၢ်ဒီး အိၣ်ဖဲအဂၤ 10 ယပျဲၢ်ဒီးကအိၣ်လၢအဂၤ 20, 20 ဘျဲၣ်ညါဒီး မၤတထံၣ်ဒီး ဝဲဒီးစီၤပၤဒီး လၢသဝီချၢဒီးဝဲဒီး မ့ၢ်မၤသံဝံၤကထိၣ်ထွံလီၤလၢ ထံကျါဒီးအခ့ဒီး ပှၤဒီးအပျဲၢ်တဘီၣ်ခဲလၢာ်ကၠီဘျီလဲၣ်. မၤသံမ့ၢ်ဝံၤဒီး ကထီၣ်ပၢက့ၤဒၣ်လၢကစီၤပၤတဂၤအလီၢ်ဒ်အဲနၤ ဆိကမိၣ်ဝဲမး. ဒီးတဘျီန့ၣ်န့ၣ်နီၤ ဘၣ်ဃးလၢအဝဲဒၣ် ဝံလၢအအၢလၢအသီတဂၤန့ၣ်နီၤ စီၤပၤလဲၤပူၤကွံာ်ကအိၣ်ဝဲဒၣ်ဖဲ 3 နၣ်ရံၣ် 4 နၣ်ရံၣ်တီၢ်ပူၤလီၤဒီး ပှၤဝဲစံၣ်လီၤဒီးလဲၤက့ၤလီၤနၤဧၢ. လဲၤဒုးတမ့ၢ်လၢကလဲၤလူၤဝဲဒၣ်ချ့ချ့ဘၣ်နီၤ, လဲၤဝဲဒၣ်ကဘၢဘၢလီၤတၢ်တဲ. ဒီးမ့ၢ်လၢကစီၤပၤအီၤန့ၣ်နီၤ လဲၤဃီၤလီၤဝဲဒၣ်ထံကျိန့ၣ်နၤ ဒ်လဲၤလီၤဒီးပှၢ်ဒီးဒ်ဒိၣ်ထီၣ် ဒ်လဲၤလီၤဒီးပှၢ်ဒီးဒ်ဒိၣ်ထီၣ်နၤ, အိၣ်နၤ တထံၣ်ဝဲဒၣ်တၢ်ယဲၢ်ထူဘၣ် တၢ်တဲဝဲ. ဒီးမ့ၢ်လၢအပျဲၢ်ခီၣ်ထံးအီၤန့ၣ်ဒီး တဲဝဲဒီးဖဲလဲၣ်စီၤပၤ ဒီးနဝံတဂၤန့ၣ် တဲဝဲဒၣ်လၢ အိၣ်ဒီးတၢ်ယဲၢ်ထူဒီး ဖဲတၢ်လီၢ်ဖဲဖဲအံၤ တခွ့ၣ်တခီၣ်န့ၣ် ဒီးဟဲဒီးတထံၣ်တၢ်ယဲၢ်ထူယဲၢ်လဲၣ်တဲဝဲ. အါ တဲဝဲပျဲၢ်ကဘၣ်ဃုဘၢဘၢလီၤတဲဝဲ, တၢ်လၢတၢ်လုၢ်ဒိၣ်ပှ့ၤဒိၣ်တဲဝဲ. တၢ်ယကဲအဃိန့ၣ်နီၤ ပတထံၣ်ဘၣ်ဘၣ်တဲဝဲ. ပမ့ၢ်ထံၣ်ဘျီန့ၣ်နီၤ ဝံဒွးဝဲဒၣ်လၢယဖီၣ်န့ၣ်လီၤတဲဝဲ. အဃိန့ၣ်ဒုးအါ တဲဝဲပျဲၢ်ဧၢတဲဝဲ, မိၢ်ကၠံမးသု ပကဃုကယီကယီတဲဝဲ, ပကကွၢ်လၢပခိၣ်လၢပဃၢၤတဲဝဲ. ဒီးဖဲဖဲလီၤန့ၣ်နီၤ မ့မ့ၢ်လၢအဝဲဒၣ်အဖိခွါချိၣ်ဖးဒိၣ်အီၤန့ၣ်နီၤ ဟးက့ၤထီၣ်လံနၤ, ဟးက့ၤထီၣ်ဒုးကဲကဲန့ၣ်ဒုး မၤသးဘၣ်ဒီးဒုး ချ့ကဒိကဲနၤ ဒီးကသ့ၣ်န့ၣ်နီၤ ကျဲမ့ၢ်ပျီဒီးအဖိခွါဒီး နီၣ်ထီၣ်ဝဲသ့ၣ်ကျီၤကျါကျီၤကျါအံၤန့ၣ်, ဒီးဟးက့ၤ ဟးက့ၤ ဟးက့ၤ ဟးက့ၤဝဲတတီၤဖိလီၤဒီးဃ့နၤ လၢအယံၤန့ၣ်န့ၣ်နီၤ အဖိခွါန့ၣ် နၢ်ဟူဝဲဒၣ်လၢပှၤသီၣ်ပၢလၢသီၣ်ပာ်လၢ်နၤဧၢ, ပှၤကိးပသူကိးပတီၤနၤ. တဘျီန့ၣ်အဖိခွါန့ၣ် စံၣ်လီၤလၢကသ့ၣ်ဖီခိၣ်န့ၣ်နၤ, စံၣ်လီၤလၢကသ့ၣ်ခိၣ်လီၤန့ၣ်န့ၣ်နီၤ အဖိခွါန့ၣ် ခွံထီၣ်ဝဲဒၣ်သံၣ်တဘ့ၣ်န့ၣ် လၢအဝဲ အခိၣ်သၣ်ဃံဆူၣ်လိၤနၤ ဝဲခွံထီၣ်က့ၤဝဲအခိၣ်ဆူၣ်မး, ခွံထီၣ်ဝဲထံဃီန့ၣ်နီၤ တဲဝဲကသ့ၣ်ဧၢ, ဘျီညါဒုး ဟဲက့ၤအိၣ်ကဒါလၢလီၢ်လၢကျဲနၤ, ပှၤကသ့ၣ်ဒုးလီၤမၢ်ပ့ၤ, ဘျီန့ၣ် ဘၣ်ဃးလၢအဝဲ ချိၣ်ဖးဒိၣ်န့ၣ်နီၤ လဲၤကစီၤကစီၤကစီၤဝဲဒၣ်လၢဒ်သိးဒီး တၢ်ကိးပသူသီၣ် ပှၤကိးပသူသီၣ်န့ၣ်နၤဧၢ. ဒီးအဝဲလဲၤထီၣ်ဝဲတတီၤလၢပှၤတၢ်လီၢ်ဖဲန့ၣ်ဒီး တၢ်ပျီထီၣ်က့နၤဧၢ တၢ်တဲဝဲ. ပှၤတဘျီန့ၣ်န့ၣ်နီၤ တၢ်သီၣ်သီၣ်ပြံလၢဝဲဒၣ်ပှၢ်ကနၢၣ်ထံးန့ၣ် ပှၤဟဲပၢထီၣ်မၤဝဲဒၣ်အဂၤ 10 နၤဧၢ. ဟဲစံၣ်မၤဝဲဒၣ်ဖှိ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 ဒ်သိးဒီးတၢ်လူၤအီၣ်တၢ်ဃီအီၤန့ၣ်နၤဧၢ. ဟဲတံၢ်လီၤဒီးပှၤဟဲတုၤဝဲဒၣ်ဖဲ ချိၣ်ဖးဒိၣ်အိၣ်န့ၣ်, ဟဲတုၤဒၣ်ဖဲချိၣ်ဖးဒိၣ်လီၤဒီး ပှၤချိၣ်ဖးဒိၣ်တဲဒၢဖျီ ဖါတံၢ်, ပၢ တဲဝဲသုစံၣ်ဘၣ်လီၤတဲဝဲ. ပှၤမ့မ့ၢ်လၢဝဲဒၣ် ကစီၤပၤပျဲၢ်ခီၣ်ထံးတဂၤန့ၣ်ဟီန့ၣ်နီၤ ကွၢ်ဝဲဒၣ်အံၤ ဒီးတၢ်ဖိဒိၣ်တဂၤဒီး ကဲလဲၣ်နၤ, မ့ၢ်တသ့ၣ်ညါကစီၤပၤဘၣ်ကီၢ်ပှၤတဂၤ, ဖဲလီၤဒီးတဲဝဲဒီးတမ့ၢ်ဘၣ် တဲဝဲတၢ်ဖိဒိၣ်နီၤ, နကိးဝဲဒၣ်ပှၤတဂၤဒုးလၢအဝဲဒၣ်ဖါတံၢ်ဒုးတဘၣ်ဘၣ်တဲဝဲ, ပှၤဝဲန့ၣ်နီၤ ကဲဝဲဒၣ်ကစီၤပၤတဲဝဲ. ဖဲလီၤဒီး ပှၤတဲဝဲဒီးတသ့ၣ်ညါဘၣ် တဲဝဲဖါတံၢ်အဝံသးစူၤတဲဝဲ, ဒီးဖဲလီၤဒီးတဲဝဲဒီးမ့ၢ်ဘၣ်တဲဝဲ, ဒီးဖါတံၢ် ပှၤနသုတၢ်ဒီးမ့ၢ်ကဲန့ၣ် နသုဟးစံၣ်ဟးဃိ ဒ်သိးဒီးတၢ်လူၤတၢ်ဃိသုဒီး နတၢ်နသုဘၣ်လီၤတဲဝဲ. တဲဝဲတၢ်ဖိဒိၣ်ဧၢ တဲဝဲအံၤ တဲဝဲ, ပဝဲဒၣ်ဒီးကစီၤပၤအံၤန့ၣ်နီၤ ပဟဲဃုဒၣ်တၢ်ယဲၢ်ထူ, ဒီးဝံအိၣ်တဂၤ တဲဝဲဒၣ်လၢပှၢ်ပူၤန့ၣ်နီၤ အိၣ်ဝဲဒၣ်ဒီးတၢ်ယဲၢ်ထူဒု, တၢ်ယဲၢ်ထူဒုန့ၣ် တဲဝဲဒၣ်လၢကစီၤပၤမ့ၢ်ထံၣ်န့ၣ်န့ၣ်နီၤ ကစီၤပၤဖီၣ်ဝဲချုးလီၤတဲဝဲ. ဒီးမ့ၢ်ဝဲလဲၣ် တဲဝဲပဟဲဒၣ်န့ၣ်နီၤ ပတထံၣ်တၢ်ယဲၢ်ထူဘၣ်တဲဝဲ, ပထံၣ်ဝဲဒၣ်လၢ ဘီၣ်သိၣ်ဖးဒိၣ်ဒုတဲဝဲ, ဘီၣ်သိၣ်တဒုဒု ပှၤတဲဝဲတပြံပြံလၢၤဘၣ်တဲဝဲ. ပထံၣ်လီၤဒီး ဘီၣ်သိၣ်တဒုန့ၣ်နီၤ တၢ်ဟဲလူၤဝဲပှၤန့ၣ်, ဟဲလူၤပှၤလီၤဒီး ပှၤပခီၣ်ဆၢတဘူၣ်နီတဂၤဘၣ် တဲဝဲ ပစံၣ်လီၤတဲဝဲ. အံၤဘၣ်ဒီးဒုးတယံာ်တမီၢ်ဘၣ်ဒုး ဘီၣ်သိၣ်တဒုဒုးအတၢ်ဒုးကဟဲလူၤပှၤကချုးလီၤတဲဝဲ. ပှၤတၢ်န့ၣ်မၤသးတၢ်ဒ့ၣ်စၢၤအိၣ်တစဲးယ့ၣ် အဝဲအိၣ်ဝဲလၢပှၢ်လၢဝဲတကပၤ ဒီးမ့မ့ၢ်လၢအဝဲဒၣ် ကစီၤပၤန့ၣ် အိၣ်ကဒီးပှၢ်လၢအဝဲနၢ်ထံးလၢဝဲတကပၤယဲန့ၣ်မး. ဒီးဖဲလီၤန့ၣ်နီၤ တဲတၢ်ပီကတၢၢ်ဒီးလၢဝဲဒၣ်ပှၢ်ကတီၢ်ထံးလၢန့ၣ်တကပၤန့ၣ်နီၤ ပှၤဘီၣ်သိၣ်ကလုၢ်သီၣ်ထီၣ်လံနီၤ သီၣ်ဒီးဝဲဒၣ် နၤဧၢ, ဝဲနီၤ ဘီၣ်သိၣ်ဒုးကိးကလဲၤကလဲၤသ့ၣ်ညါဘၣ်နီၤ ယကိးသီၣ်ယန့ၣ်လီၤနီၤ, ဝံသးစူၤနီၤ. ဒီးတဘျီန့ၣ်န့ၣ်နီၤ ဘီၣ်သိၣ်ကလုၢ်သီၣ်ထီၣ်ဒ်ဂီၢ်န့ၣ် ပှၤတကၠိၢ်ဖိလဲၣ်, ဘၣ်ဃးလၢကစီၤပၤန့ၣ်နီၤ ဂုၤလီၢ်ခံပြၢကလးနၤ ဒီးခံဒီးပှၤဒီးအပျဲၢ်တဘီၣ်န့ၣ်, မ့မ့ၢ်လၢချိဖးဒိၣ်န့ၣ်န့ၣ်နီၤ ကွၢ်စူၣ်ဝဲဃဲကလး, ကွၢ်စူၣ်ဝဲတကၠိၢ်ဖိလီၤ အပှၤ, အတၢ်န့ၣ်ဟဲပၢၢ်ထီၣ်ဝဲဒၣ်ဘီၣ်သိၣ်ဖးတံၢ်ဒုပှၢ်တၢၢ်ဒီး လၢပၢၢ်ထီၣ်ဘီၣ်သိၣ်ဖးတံၢ်ဒုလီၤန့ၣ်နီၤ မ့ၢ်လၢကစီၤပၤဒုးပှၤကစံၣ်လဲၣ်, ကစံၣ်ဘျီန့ၣ်နီၤ ဘၣ်ဃးလၢချိဖးဒိၣ်န့ၣ် တဲဝဲဒီးဖဲလဲၣ်စီၤပၤ, စံၣ်တဂ့ၤ တဲဝဲ, သုတလိၣ်ကိၢ်တလိၣ်ဂီၤတၢ်နီတမံၤဘၣ်တဲဝဲနီၤ, ဘၣ်ဃးလၢတၢ်တဘျီညါန့ၣ် တဲဝဲယကမၤစၢၤသုဒၣ်ဝဲနၤ. ပှၢ်နၤ မ့မ့ၢ်လၢအဝဲဒၣ်ကစီၤပၤဒီး ကွၢ်ဝဲဒၣ် ချိဖးဒိၣ်န့ၣ်န့ၣ်နီၤ အဘီဒီးတအိၣ် အနးဒီးအိၣ်နၤ, ဒီးအိၣ်သံၣ်တဘ့ၣ်လီၤ ချိဖးဒိၣ်န့ၣ် ကၠီၤဃာ်ဝဲဒၣ်သံၣ်တဘ့ၣ်လီၤ. ဒီးတဘျီန့ၣ် စီၤပၤတဲဒီးတၢ်ဖိဒိၣ်တဲဝဲ, ပှၢ်တဲဝဲနကမၤစၢၤဖါတံၢ်န့ၣ်မ့ၢ်လဲၣ်တဲဝဲ, နတၢ်ဘၣ်ကကဲထီၣ်တဲဝဲ, ဒီးနဒီတအိၣ် နဃဲၤတအိၣ် နနးတအိၣ် နချံၣ်တအိၣ် ပျၢ်တအိၣ်, ဒီးနတၢ်ဒီး နကဒုးဒီးဘီၣ်သိၣ်ဒုန့ၣ်ကလဲၣ်တဲဝဲ. ဟါ တဲဝဲစီၤပၤဧၢ တဲဝဲ တလိၣ်ကိၢ်လိၣ်ဂီၤဘၣ်တဲဝဲ. ဒီးတဘျီန့ၣ်နီၤ ဘီၣ်သိၣ်တဒုန့ၣ် အိၣ်လၢတၢ်နၢ်ထံးန့ၣ်နီၤ ထံၣ်ဝဲဒၣ် ပှၤကူပှၤကညီအိၣ်ဖဲန့ၣ်လီၤဒီး ပှၤဘီၣ်သိၣ်တဒုန့ၣ် ဟဲစံၣ်တဖိဃီလံနၤဧၢ. ပှၢ် ဘီၣ်သိၣ်ဒုန့ၣ် ဟဲစံၣ်တဖိဃီဒီး စီၤပၤဒီးကစံၣ်ထီၣ်လဲၣ်. အါ တဲဝဲဖါတံၢ်စီၤပၤ ယတဲနၤစံၣ်တဂ့ၤ တဲဝဲ, အံၤ နမ့ၢ်စံၣ်ဒီးပှၤဘီၣ်သိၣ်ဒုကလူၤလၢသုလီၤတဲဝဲ, နီၢ်မ့ၢ်လၢယၤဒုဘီၣ်သိၣ်တလူၤဘၣ်တဲဝဲ. အိ စီၤပၤစံၣ်တဘူၣ်လၢၤ. တဘျီန့ၣ် စီၤပၤဒုဆိကမိၣ်အုၣ်ဝဲဒုသံဂ့ၤမူဂ့ၤဒု ကအိၣ်ဖဲလီၤနၤ. ပှၢ်တဘျီန့ၣ်နီၤ မ့မ့ၢ်လၢဝဲဒၣ်ချိဖးဒိၣ်န့ၣ် ခွံထီၣ်ဝဲဒၣ်ဘၣ်ဃးလၢသံၣ်တဘ့ၣ်နီၤ ခွံထီၣ်ဝဲဒၣ်အခိၣ်န့ၣ်ဃဲ ခွံလီၤဝဲဒၣ်အခိၣ်န့ၣ်ဃဲကလးနၤ. ခွံလီၤဝဲအခိၣ်န့ၣ်ဝံၤဘျီန့ၣ်နီၤ တဲဝဲဒၣ်ကဲနီၤ ကဲထီၣ်လၢဘီၣ်သိၣ်ဖးဒိၣ်တဒု တဲတဘျီန့ၣ်န့ၣ်နီၤ ဘီၣ်သိၣ်ဖးဒိၣ်တဒုန့ၣ် မ့ၢ်အိၣ်ဖဲလဲၣ် သ့ၣ်ညါလီၤတဲဘၣ်အိၣ်ကလး ဘိဒုဂီၢ်န့ၣ်နီၤ တၢ်တဲဝဲဒၣ်ဘၣ်ဃးလၢချိဖးဒိၣ်န့ၣ် တဲဝဲကဲ ဘီၣ်သိၣ်ဧၢ တဲဝဲ လဲၤအ့ၣ်သံက့ၤဘီၣ်သိၣ်လၢန့ၣ်တဒုတထံၣ်နၤ. တဘျီန့ၣ်ဒု ပှၤဘီၣ်သိၣ်ဖးဒိၣ်တဒုန့ၣ် ပှၤတၢ်န့ၣ်လီၤလီၤဝဲဒၣ်ဘီၣ်သိၣ်လၢတၢ်ဟဲလူၤအ့ၣ်စီၤပၤဒုန့ၣ် လီၤလီၤဝဲဒၣ်သၢဒုတဒုညါဒီး ပှၤတၢ်အပြံဖးနၤ. ဘျီန့ၣ် ဘီၣ်သိၣ်လၢန့ၣ်တဒုန့ၣ်နီၤ ဟဲစံၣ်တဖိအီၤဒီး မ့မ့ၢ်လၢဝဲဒၣ် ချိဖးဒိၣ်ဘီၣ်သိၣ်ဒုန့ၣ်နီၤ လဲၤစံၣ်တဖိဃီအ့ၣ်ဝဲဒၣ် ဘီၣ်သိၣ်တဒုန့ၣ်နီၤ ညွၢ်ဒုး ပှၤဘီၣ်သိၣ်ဖးဒိၣ်လၢန့ၣ်တဒု သံတိၢ်နၤဧၢ. ဟူၺ် ကစီၤပၤဖုဒီး ဝဲကစီၤပၤဖုန့ၣ် ကစီၤပၤဒုတဆိကမိၣ်တပာ်သူၣ်ပာ်သးတထံၣ်ချုးဝဲဘၣ်ဘၣ်ဒီးတၢ်န့ၣ် လၢတၢ်ပျံၤတၢ်ဖုးအပူၤန့ၣ် ဒီးဘီၣ်သိၣ်ဖးဒိၣ်တဒုန့ၣ် အ့ၣ်ဝဲဒၣ်ဘီၣ်သိၣ်လၢဟဲလူၤဝဲဒၣ်ကစီၤပၤတဒုန့ၣ်ဝံၤလီၤဒီး ပှၤဘီၣ်သိၣ်ဖးဒိၣ်တဒုန့ၣ်နီၤ အတၢ်ဟးက့ၤဃီၤဝဲဒၣ်လိၤလိၤလၢဝဲဒၣ် ချိဖးဒိၣ်န့ၣ် ဟးက့ၤဃီၤလိၤလိၤလၢချိဖးဒိၣ်အိၣ် ဟးက့ၤလိၤလိၤလၢစီၤပၤအိၣ်လီၤဒီး ပှၢ် စီၤပၤတဲအ့ၣ်ဖိဒိၣ် အ့ၣ် တဲဝဲမၤစၢၤမၤစၢၤ တဲဝဲဘီၣ်သိၣ်ဒုပှ့ၤနၤ တၢ်ဒိၣ်န့ၢ်ဒံးမုၢ်ကီၢ်ဒုဒံးဒီး ပှၤကစီၤပၤန့ၣ်မးဒီးလၢတၢ်ပျံၤတၢ်ဖုးအပူၤန့ၣ် တနီၣ်သူၣ်တနီၣ်သးယံဘၣ်နၤဧၢ. တဘျီန့ၣ်နီၤ မ့မ့ၢ်လၢဝဲဒၣ်ဘီၣ်သိၣ်တဒုန့ၣ်န့ၣ် တၢ်တဲဝဲ ဟဲက့ၤဃီၤဝဲဒၣ်လိၤလိၤချိဖးဒိၣ်အိၣ်န့ၣ် ဘူးကတုၤလီၤန့ၣ်နီၤ ချ့လီၤဝဲဒၣ်ခီၣ် ဒ်သိးဒီးယူးယီၣ်ပာ်ကဲထီၣ်ဝဲဒၣ်ချိဖးဒိၣ်ဃဲကလးနၤ. ဝံၤလီၤဒီးပှၤဘၣ်ဃးလၢချိဖးဒိၣ်န့ၣ်န့ၣ်နီၤ လဲၤဖူလဲၤဝဲဒၣ် ဘီၣ်သိၣ်တဒုန့ၣ်ဃဲကလး ဝ့ၢ် ကစီၤပၤကွၢ် ကစီၤပၤလီၤကမၢလီၤကမၣ်နၤဧၢ, လၢကစီၤပၤဆိကမိၣ်အ့ၣ် ဒီးပှၤတဂၤအံၤဒီး ပၢၢ်ဒီးဘီၣ်သိၣ်ဖးဒိၣ်ဒီး ဒုးမးန့ၣ် တၢ်ပာ်ကဲအီၤတၢ်သ့ၣ်ညါအီၤဒ်နၤ, ဒီးပှၤကူပှၤကညီကဲကဲဒီး တထံၣ်ဘၣ်နီတဘျီလဲၣ်နၤ. တဘျီန့ၣ်န့ၣ်နီၤ ဘၣ်ဃးလၢဝဲဒၣ်ချိဖးဒိၣ်န့ၣ်နီၤ ခွံထီၣ်ကဒီးဝဲဒၣ်အသံၣ်တဘ့ၣ်န့ၣ်, ခွံထီၣ်ဝဲဒၣ်အသံၣ်ဝံၤလီၤန့ၣ်နီၤ ဘၣ်ဃးလၢချိဖးဒိၣ်န့ၣ် တဲဝဲကဲ ဘီၣ်သိၣ်ဧၢ တဲဝဲ နက့ၤအိၣ်ကဒါလၢနလီၢ်နကျဲနၤ. တဘျီဒီးဘီၣ်သိၣ်ဒုန့ၣ် လီၤမၢ်ပ့ၤ လီၤဒီးဘီၣ်သိၣ်ဒုဘၣ်က့ၤက့ၤအိၣ်ကဒါဝဲဒၣ်လၢ သံၣ်တဘ့ၣ်န့ၣ်အကိပူၤန့ၣ်ဧါဒီးနီၤ. ဖဲဖဲလီၤန့ၣ်နီၤ ကစီၤပၤန့ၣ် ပှၤ နၤ သူၣ်ခုသးခုသူၣ်ဖှံသးညီနၤဧၢ တဘျီန့ၣ် ဒီးကစီၤပၤန့ၣ်န့ၣ်နီၤ တၢ်တဲဝဲတဲဝဲအံၤ ဒီးတၢ်ဖိဒိၣ်ဒီး နၤတဂၤဒီးမ့ၢ်နကဲစ့ၢ်မတၤတဂၤအမိၢ်မတၤတဂၤအဖိလံၤလဲၣ် တဲဝဲ, ဒီးနတၢ်ကူၣ်ဘၣ်ကူၣ်သ့တဒူၣ်ဒီးမ့ၢ်ဟဲခီဖျိသးဖဲလဲၣ်နၤ တဲဝဲ, တၢ်ဖိဒိၣ် တဲဝဲ နတဲပျးကွၢ်ထံၣ်န့ၣ်နၤ. ဖဲလီၤဒီးချိဖးဒိၣ်ဒီးတဲပှၤ တဲဝဲကစီၤပၤဧၢနီၤ ဘၣ်ဃးလၢယၤဒီး ယထူယထံး ယမိၢ်ယပၢ်အိၣ်ဖဲလဲၣ်အီၤဒုးဒီး ယတသ့ၣ်ညါဘၣ် တဲဝဲ. ယၤအံၤန့ၣ် တဲဝဲ ဘၣ်တၢ်ကွၢ်လုၢ်ဒိၣ်ထီၣ်ဝဲဒၣ်ယၤလၢ ဒီးတကးဖးဒိၣ်ခံဒုလီၤ တဲဝဲ. ခဲခဲန့ၣ် တဲဝဲ ယဟးလူၤဃုက့ၤဝဲဒၣ်ဘၣ်ဃးလၢ ယမိၢ်ဒီးယပၢ် ဝ့ၢ် ကစီၤပၤန့ၣ်နီၤ တဘျီန့ၣ်ကၠီၣ်ထံသးနၤဧၢ, ကစီၤပၤကၠီၣ်ထံသးန့ၣ်နီၤ ကစီၤပၤကွၢ်ထံဝဲဒၣ်ချိၣ်ဖးဒိၣ်နၤ, ကစီၤပၤကွၢ်ထံဝဲဒၣ်ချိၣ်ဖးဒိၣ် ဒီးဝဲဒၣ်ကစီၤပၤပျဲၢ်ခီၣ်ထံးန့ၣ်နီၤ, ကွၢ်ထံဝဲဒၣ်ချိၣ်ဖးဒိၣ်န့ၣ်န့ၣ်နီၤ တၢ်တဲဝဲဒၣ်န့ၣ် ပှၤမၤသးတၢ်န့ၣ်လီၤဂာ်ဝဲဒၣ်လၢအမါတကဲးကဲး လၢကစီၤပၤတကဲးကဲးနၤ. ဒီးဖဲဖဲလီၤဒီးဘၣ်ဃးလၢကစီၤပၤန့ၣ် တဲဝဲကဲဂ့ၤလံ တဲဝဲတၢ်ဖိဒိၣ်နီၤ, မ့မ့ၢ်ကဲကဲန့ၣ်ဟီန့ၣ်နီၤ တဲပၠးထံ တဲဝဲနီၤ နဟဲလူၤဃုနမိၢ်နပၢ်န့ၣ်နီၤ, မ့ၢ်နမိၢ်နပၢ်န့ၣ်အိၣ်ဖဲလဲၣ်နီၤ လၢနၤတဂၤအံၤန့ၣ်နီၤ, မ့ၢ်နလဲၤအိၣ်ဒီးဒီတကးအဂ့ၢ်အကျိၤန့ၣ်နီၤ နတဲပၠးကွၢ်ထံမးနၤ. ဒီးဖဲလီၤဘၣ်ဃးလၢချိၣ်ဖးဒိၣ်န့ၣ် တဲဝဲကဲနီၤ စီၤပၤဧၢ တဲဝဲ, တၢ်လၢယၤန့ၣ်နီၤ ယထူယထံးအီၤဒုဒု ယတသ့ၣ်ညါလီၤတံၢ်လီၤဆဲးဘၣ် တဲဝဲ, နာ်က့သ့ၣ်န့ၣ်န့ၣ်နီၤ တဲဝဲ, လၢဒီးတကးဖးဒိၣ်ခံဒု တဲဝဲ ယဖံဒီးတကးဖုဒီးတကးန့ၣ် တဲဝဲ, လဲၤထံၣ်ဝဲဒၣ်ယၤလၢတနီၤန့ၣ်, ထံၣ်ယၤလၢတနီၤန့ၣ်နီၤ ယတမ့ၢ်ပှၤကူပှၤကညီဘၣ် တဲဝဲ, ယၤန့ၣ် ယကဲဝဲဒၣ်ချိၣ်ဖးဒိၣ်တဖျၢၣ်လီၤ တဲဝဲ နီၤ ကဲဝဲဒၣ်ချိၣ်ဖးဒိၣ်တဖျၢၣ်လီၤ တဲဝဲ, ဒီးယဖံယဖုန့ၣ်ကိးယၤလၢတၢ်လံၤချိၣ်ဖးဒိၣ်လီၤ တဲဝဲ. နီၤ ဘၣ်ဃးလၢယၤန့ၣ်နီၤ ယထူယထံးအီၤဒုဒီး ယဖံတဲယၤလၢဘၣ်သ့ၣ်သ့ၣ် ကအိၣ်ဝဲဒၣ်လၢထံခံတကပၤလီၤ. ယဖံယဖုန့ၣ်တဲယၤလၢယထူယထံးန့ၣ်နီၤ ကမ့ၢ်ဝဲဒၣ်လၢကစီၤလိၣ်ကစီၤပၤအမျိုး မ့တမ့ၢ်ဘၣ်ဒီးလၢပှၤတူၢ်ဒိၣ်ကီၤဒိၣ်အမျိုးလီၤ တဲဝဲ. အဃိန့ၣ် ခဲခဲဒီး ယဟဲက့ၤလူၤဃုက့ၤယမိၢ်ယပၢ် တဲဝဲ. ပှၢ်ဖဲလီၤဒီး ဘၣ်ဃးလၢကစီၤပၤအပျဲၢ်အဘီၣ်အမိၢ်ကၠံမးဒ်န့ၣ် ကၠီၣ်ထံသးနၤဧၢ, ကစီၤပၤနာ်က့သ့ၣ်ဒု ကၠီၣ်ထံသးက့နၤ, ပှၢ်နာ်က့သ့ၣ်ကစီၤပၤန့ၣ် ကတဲလီၤဝဲဒၣ်အသးလၢအဝဲဒၣ် အဖိလၢညါန့ၣ်နီၤ အိၣ်ဝဲဒၣ်လၢချိၣ်ဖးဒိၣ်န့ၣ် တယာ်ဝဲတဘၣ်ယံၤဘၣ်နၤ, တၢ်မ့ၢ်ပှၤတဂၤအံၤ မ့မ့ၢ်ဝဲဒၣ်ယဖိခွါချိၣ်ဖးဒိၣ်ဧါ, ဒီးချိၣ်ဖးဒိၣ်ဒီးလၢညါဒီးချိၣ်ဒီး ကကဲထီၣ်လၢပှၤကူပှၤကညီဒုဒီး ပှၢ်အဝဲတသ့ၣ်ညါဝဲက့ဘၣ်နၤဧၢ, တၢ်ဂ့ၢ်တၢ်ကျိၤဒ်အံၤန့ၣ်. ဒီးဖဲလီၤဘၣ်ဃးလၢကစီၤပၤအပျဲၢ်ခီၣ်ထံးတဂၤဃီလၢအဝဲဒၣ် မၢဝဲဒၣ်လံာ်သ့တဘ့ၣ်ဃီလၢ တၢ်လဲၤတၢၤလီၤဝဲဒၣ်ချိၣ်ဖးဒိၣ်အံၤန့ၣ်နီၤ ကွၢ်ဝဲဒၣ်လၢဝဲဒၣ် ချိၣ်ဖးဒိၣ်အယီၢ်ဒ့လိၤန့ၣ်န့ၣ်နီၤ, ပှၢ်တဘျီန့ၣ်န့ၣ်နီၤ ထံၣ်ဝဲဒၣ်လၢနံၣ်တဘ့ၣ်နၤဧၢ, ထံၣ်ဝဲနံၣ်တဘ့ၣ်န့ၣ်န့ၣ်နီၤ ကွၢ်ဝဲဒၣ်န့ၣ် အတၢ်လီၤဂာ်မးဝဲဒၣ် တဘ့ၣ်ဃီလၢဝဲဒၣ် ဘိၣ်ထီၣ်ဝဲဒၣ်ချိၣ်ဖးဒိၣ်ဖျၢၣ်န့ၣ်လီၤနီၤ. တဘျီန့ၣ်န့ၣ်နီၤ တဲဝဲစီၤပၤဧၢ, တဲဝဲနဃ့ကွၢ်ကွၢ်ဘၣ်ဃးလၢဖိဒိၣ်ခွါတၢ်န့ၣ် တဲဝဲ အနံၣ်တဘ့ၣ်န့ၣ်ထံၣ်မးနၤလၢအယီၢ်ဒ့လိၤန့ၣ်, ဖဲလီၤစီၤပၤကွၢ်ထံဝဲဒၣ်န့ၣ် အ့ နံၣ်တဘ့ၣ်ဒီးလီၤဂာ်မး ယမါနံၣ်မးနၤဂီၤဂီၤဂီၤန့ၣ်, ပှၢ်ဘျီန့ၣ်နီၤ စီၤပၤန့ၣ်တဲကဲမ့ၢ်ကဲန့ၣ် တဲဝဲ ဖိဒိၣ်ခွါဧၢ တဲဝဲနီၤ ခဲကဲဒီးဖါတံၢ်ဒီး ကဃ့ကွၢ်ကွၢ်နနံၣ်တဘ့ၣ်ထံၣ်မးနၤ တဲဝဲ. ဒီးတဘျီန့ၣ်နီၤ ဘၣ်ဃးလၢချိၣ်ဖးဒိၣ်န့ၣ် ဘ့ၣ်လီၤဝဲဒၣ်နံၣ်တဘ့ၣ်န့ၣ်နၤ, ဘ့ၣ်လီၤဝဲဒၣ်နံၣ်တဘ့ၣ်န့ၣ်လၢအယီၢ်ဒ့လိၤလီၤန့ၣ်နီၤ တလၣ်ထီၣ်ဝဲထံဃီန့ၣ် ပာ်လၢ်လၢ်လၢ်တၢ် ဒီးတၢ်တမ့ၢ်ပှၤဂုၤပှၤဂၤနီၤ နံၣ်တဘ့ၣ်န့ၣ် ကဲဝဲဒၣ်အမါအနံၣ်လီၤ တၢ်တဲဝဲ. ဒီးတဘျီန့ၣ်န့ၣ်နီၤ ဘၣ်ဃးလၢအဝဲဒၣ် ကစီၤပၤန့ၣ်န့ၣ်နီၤ တဲဝဲတၢ်ဖိဒိၣ်ဧၢ တဲဝဲ, ပှၤနံၣ်တဘ့ၣ်န့ၣ်နီၤ တမ့ၢ်ဝဲဒၣ်ပှၤဂုၤပှၤဂၤနံၣ်ဘၣ် တဲဝဲ, ကဲဝဲဒၣ်ယမါအနံၣ်လီၤ တဲဝဲ. ပှၤဖဲလီၤဘၣ်ဃးလၢချိၣ်ဖးဒိၣ်န့ၣ်နီၤ တဲဝဲဒီးမ့ၢ်ကဲန့ၣ် စီၤပၤဧၢ တဲဝဲ, နၤဒုးနကဲဝဲဒၣ်ယပၢ်လီၤဒီး တဲဝဲ. ပှၢ်ဘျီန့ၣ် ကစီၤပၤန့ၣ်နီၤ ကအၢၣ်လီၤဝဲဒၣ်အီၤလၢအကဲအပၢ်န့ၣ်နီၤ အၢၣ်လီၤဝဲဘူးဘူးတဘူးဘူးနၤ. ဒီးဖဲလီၤတဲဝဲ တဲဝဲဖိဒိၣ်ခွါဧၢနီၤ တဲဝဲ, ဘၣ်ဃးလၢနၤန့ၣ်နီၤ ဖါတံၢ်စီၤပၤအံၤနီၤ ကတဲနၤတီတီလီၤ ဘၣ်သ့ၣ်သ့ၣ်ဒုးနကမ့ၢ်ဝဲဒၣ် ယဖိခွါလီၤ တဲဝဲနီၤ. ပှၢ်တဲဝဲဒၣ်ဝံသးစူၤလီၤ တဲဖိခွါဒီးကစီၤပၤန့ၣ်ချ့လီၤဝဲအခီၣ်န့ၣ်နၤ. စီၤပၤချ့လီၤအခီၣ်လီၤ ဖိခွါနာ်က့သ့ၣ်ချ့လီၤအခီၣ်ယနီၤ တၢ်ပၢ်ဒီး တဘျီန့ၣ်နီၤ ကစီၤပၤန့ၣ်တဲဝဲဖိခွါဧၢနီၤ တဲဝဲဝံသးစူၤလီၤ တဲဝဲ, လၢညါခါန့ၣ်နီၤ ပၢ်ဒုးတသ့ၣ်ညါဘၣ် တဲဝဲ, လၢနၤန့ၣ်နီၤ နအိၣ်ဖျဲၣ်ထီၣ်န့ၣ် ကဲဝဲဒၣ်လၢချိၣ်နီၤ, ဒီးဘၣ်ဃးလၢဝံလၢမီၢ်အိၣ်တဂၤ တဲဝဲ, ဒွးဝဲဒၣ်နဂ့ၢ်နကျိၤန့ၣ်နီၤ လၢနကဲဝဲဒၣ်ပှၤကညီတဂၤလၢအအၢလၢအသီ တဲဝဲ, နီၤကမၤသံကမၤလီၤတိာ်ဝဲဒၣ်ပှၤဒူဖိသဝီဖိ ဒီးတကးဒံးဘၣ်န့ၣ်နီၤ ကမၤသံဝဲဒၣ်ယၤလီၤ တဲဝဲ. အဃိန့ၣ်န့ၣ်နီၤ ဘၣ်ဃးလၢဝံဒၣ်န့ၣ် ကဲဝဲဒၣ်ဝံအၢဝံသီလီၤ ဘၣ်ဒီး ဒီးခဲခဲဒုး ဘၣ်ဃးလၢပၢ်ဒုးပၢ်သ့ၣ်ညါက့ၤလံ တဲဝဲ, လၢနၤန့ၣ်နီၤ နကဲဝဲဒၣ်ပှၤဂ့ၤပှၤဝါလီၤ တဲ. တဘျီန့ၣ် ဘၣ်ဃးလၢဝဲဒၣ်ချိၣ်ဖးဒိၣ်န့ၣ်န့ၣ်နီၤ ကိးဝဲဒၣ်ပၢ်ဧၢ တဲဝဲ, တ တဘၣ်နီတမံၤဘၣ် တဲဝဲ, တၢ်လၢကဲထီၣ်သးန့ၣ် ကဲထီၣ်သးလီၤ တဲဝဲ, လၢယၤန့ၣ်နီၤ ဒ်သိးဒီးယကအိၣ်မူဘၣ်အဂီၢ်န့ၣ်နီၤ နကဘၣ်စံးဘျုးစံးဖှိၣ်လၢ ဝဲဒၣ်ယဖုဒီးတကးဖံဒီးတကးအီၤ တဲဝဲနီၤ. ခဲကဲဒီးပထံၣ်လိာ်သးလံ တဲဝဲ, ပၢ်ဧၢ ပကက့ၤတခီ တဲဝဲ, ဒီးပကက့ၤတခီဒီး မ့မ့ၢ်လၢအဝဲဒၣ် အဝဲ ဝံလၢအအၢလၢအသီတဂၤန့ၣ်နီၤ ဟဲဝဲဒၣ်ဒီးအပျဲၢ်န့ၣ်နီၤ ဒီဒူၣ်ဒီထၢနၤ, တုၤမ့ၢ်တိၢ်နီၣ်ဝဲဒၣ်ကစီၤပၤလီၤန့ၣ်နီၤ တဲဝဲ စီၤပၤ, ခဲန့ၣ် ပာ်လီၤက့ၤနတၢ်စုတၢ်ကဝဲၤ တဲဝဲ, နမ့ၢ်တပာ်လီၤက့ၤနစုနကဝဲၤဘၣ်န့ၣ် တဲဝဲ, တဘျီန့ၣ်နီၤ နၤဒီး ယကမၤသံက့ၤနၤလီၤ တဲဝဲ. ပှၤဘျီကစီၤပၤန့ၣ်နီၤ မၤတဘၣ်လၢၤဒီး ကစီၤပၤကွၢ်တၢ်ယၢ်ခီယၢ်ခီလၢပၢၢ်, ကစီၤပၤန့ၣ်နီၤ ထံၣ်ဝဲဒၣ်လၢ ဝံလၢတၢ်ဒွးန့ၢ်အီၤလၢ အခိအဝ့ၢ်ကဝီၤကကဲထီၣ်နီၤ ဝံလၢအအၢလၢအသီတဂၤန့ၣ်ဒီး ပှၤကစီၤပၤထံၣ်လီၤန့ၣ်နီၤ ကစီၤပၤတဲဒီးဖျီၣ် ဝံ, ဒီးနတၢ်ကဲလဲၣ် တဲဝဲတၢ်ဂ့ၢ်တၢ်ကျိၤန့ၣ်, ဒီးဖဲလီၤန့ၣ်နီၤ ဖုဝံန့ၣ်နီၤ နံၤထီၣ်မးဝဲဒၣ် တဘျီညါဒုး ကစီၤပၤ ကစီၤပၤ, ဝဲဒုးနကဘၣ်သံလီၤ တဲဝဲတဘျီညါဒုး, နတသံဘၣ်ဒုးတသ့ဘၣ် တဲဝဲ, နကဘၣ်သံဒီးနခ့နပှၤ ဒီးနပျဲၢ်ဒီးနဘီၣ်ဖဲဖဲလီၤ တဲဝဲ. ပှၤဖဲလီၤန့ၣ်နီၤ ဘၣ်ဃးလၢအဝဲဒၣ် ဖုဝံန့ၣ်နီၤ ကွၢ်ဝဲဒၣ်လၢကစီၤပၤကပၤန့ၣ် အိၣ်ဝဲဒၣ်ဒီးပှၤပိာ်ခွါတဂၤဒီး ပှၤပိာ်ခွါတဂၤန့ၣ်နီၤ ဘၣ်ဃးလၢအဝဲဒၣ် ဝံအၢဝံသီတဂၤန့ၣ်နီၤ တထံၣ်ဘၣ်ဝဲနီတဘျီ. ဖဲလီၤဒီးတဲဝဲဖဲလဲၣ် စီၤပၤ မတၤတဂၤပိာ်ခွါအိၣ်လၢနကပၤတဂၤန့ၣ်လဲၣ်, တဲပျးထံ တဲပျးထံ, ခဲကီးဒီးယကမၤသံဘၣ်ဒီးအီၤဒီး တဲဝဲ. ပှၤဖဲလီၤဘၣ်ဃးလၢကစီၤပၤန့ၣ်နီၤ တဲဝဲ ဝံဧၢ ဝံဧၢ တဲဝဲ, နၤန့ၣ်နီၤ နကဲဝံတဂၤလၢအအၢလၢအသီလီၤ တဲဝဲနီၤ, တနံၤညါန့ၣ်နီၤ ယသ့ၣ်ညါလံ တဲဝဲ. ပှၤဖဲလီၤဒီးဘၣ်ဃးလၢဝံန့ၣ် တဲဝဲ နသ့ၣ်ညါဂ့ၤ နတသ့ၣ်ညါဂ့ၤန့ၣ်နီၤ တဲဝဲ, မုၢ်နံၤဒီး ကကတၢၢ်ဖဲနဂီၢ်တနံၤညါလီၤ တဲဝဲ. ကဲ နတဲပျးထံ ပှၤတဂၤန့ၣ်ကဲမတၤတဂၤလဲၣ်. ဒီးဖဲလီၤစီၤပၤန့ၣ် တဲဝဲပှၤတဂၤန့ၣ်နီၤ ကဲဝဲဒၣ် ချိၣ်ဖးဒိၣ်တဖျၢၣ်ဃီလၢ ပထိၣ်လီၤထွံအီၤလၢ အဝဲဒၣ်ယထိၣ်လီၤထွံအီၤန့ၣ်လီၤ တဲဝဲ. ပှၤတဂၤန့ၣ်ကဲဝဲဒၣ်ယဖိခွါလီၤ တဲဝဲ. အါ ဖဲလီၤဖုဝံန့ၣ်နီၤ နံၤထီၣ်မးကဒီးဝဲဒၣ် မၤတထံၣ်နၤ, အါထီၣ်ဒီးအဖိခွါတဂၤဒုးလီၤတံၢ်ဂ့ၤတက့ၢ် တဲဝဲ. မ့မ့ၢ်လၢအမါန့ၣ်နီၤ အိၣ်တ့ၢ်က့ၤကသံလီၤဘၣ်ဒီးတဘျီညါဒုး, မၤတထံၣ်နၤ မၤထီၣ်အဖိခွါတဂၤဒုးကဲတက့ၢ်နၤ, တဲဝဲ. ကဲ စီၤပၤဧၢ တဲဝဲ, ပာ်လီၤက့ၤနတၢ်စုတၢ်ကဝဲၤ. တဘျီဒုးစီၤပၤဒုးမၤတဘၣ်မးနီၤ စီၤပၤခ့အပှၤပျဲၢ်ဘီၣ်ဒုးပာ်မး ပာ်စးနၤ. ဖဲလီၤစီၤပၤန့ၣ်နီၤ တၢ်မုၢ်လၢ်တအိၣ်ဘၣ်နီၤ လၢကဒုးဆၢဝဲဒၣ်န့ၣ်, တဘျီန့ၣ် ကစီၤပၤန့ၣ်တဲဝဲ ကဲ မိၢ်ကၠံမးသ့ၣ်ဧၢ တဲဝဲ, ပာ်လီၤက့ၤသုစုသုကဝဲၤ တဲဝဲ. တဘျီန့ၣ် မိၢ်ကၠံမးဒုးပာ်လီၤက့ၤစုကဝဲၤလၢနၤ. တုၤမ့ၢ်လၢ အဝဲဒၣ်ကစီၤပၤမိၢ်ကၠံမးယၤပာ်လီၤက့ၤဝဲဒၣ်အစုကဝဲၤလၢာ်ဘျီန့ၣ်, ဘၣ်ဃးလၢ အဝဲဒၣ်ကစီၤပၤန့ၣ် တဲဝဲ ကဲ ဝံဧၢ တဲဝဲ, တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်လဲၣ် တဲဝဲ, လၢနဘၣ်ကူၣ်ထီၣ်ဖးလီၤတၢ်အၢတၢ်သီ လၢယဖီခိၣ်န့ၣ် နတဲပျးတထံၣ် တဲဝဲ. ပှၤဒီးဖဲလီၤန့ၣ်နီၤ ဘၣ်ဃးလၢဝံန့ၣ် တဲပျးဝဲ ကဲစီၤပၤ, လၢအပူၤကွံာ်လံန့ၣ်နီၤ ယၤအံၤန့ၣ် တဲဝဲ ယအိၣ်ဒီးယဖိခွါတဂၤ တဲဝဲ, ယဖိခွါတဂၤန့ၣ်န့ၣ် ကဲဝဲဒၣ်တမျၢ်လီၤ တဲဝဲ, ဟဲအီၣ်ဟုၣ်ဝဲဒၣ်တၢ်လၢနခူလၢနဝ့ၢ်န့ၣ်, တဲဝဲဒၣ်နီၤ ယံာ်ဒီးယထီၣ်လီၤန့ၣ် နဖီၣ်ချုး တဲဝဲ, နဖီၣ်ချုးဘျီန့ၣ်နီၤ တဲဝဲ နမၤသံဝဲဒၣ် လၢပှၤဒူဖိသဝီဖိအမဲာ်ညါ ဒီးလၢယမဲာ်ညါလီၤ တဲဝဲ. နာ်က့သ့ၣ်န့ၣ်န့ၣ် မ့ၢ်လၢနၤန့ၣ် နတသ့ၣ်ညါဘၣ် တဲဝဲ, ယဖိခွါအံၤန့ၣ်နီၤ ကဲဝဲဒၣ်တမျၢ်ခိၣ်ဒိၣ်ကတၢၢ်လီၤ တဲဝဲ. ဖဲလီၤဒီးကစီၤပၤတဲဝဲ ကဲ မ့မ့ၢ်ယကဲန့ၣ်ဒုး နသူၣ်တမုာ်သးတမုာ်ယၤဘၣ်ဒီး လၢတၢ်ဂ့ၢ်ဝဲန့ၣ်, မ့ၢ်တီတီလီၤ တဲဝဲစီၤပၤ, ယသူၣ်တမုာ်သးတမုာ်နၤဘၣ် တဲဝဲစီၤပၤဧၢ, လၢတၢ်ဂ့ၢ်တၢ်ကျိၤတခါန့ၣ် တဲဝဲ ယသူၣ်တမုာ်သးတမုာ်နၤဘၣ်. ပှၤစီၤပၤဒုးမၤတဘၣ်လၢၤဘၣ်နၤ, မ့မ့ၢ်လၢအဝဲဒၣ်ဝံလၢအအၢလၢအသီတဂၤန့ၣ်နီၤ တဲဝဲ ကဲ စီၤပၤဧၢ တဲဝဲ ယကဟ့ၣ်နၤတၢ်ခွဲးတၢ်ယာ်တဘျီ တဲဝဲအံၤ, နမ့ၢ်အၢၣ်လီၤယၤ နမ့ၢ်မၤဒ်သိးဒီးယမၢယတဲနၤအသိးန့ၣ်န့ၣ်နီၤ, ဘၣ်ဃးလၢနသးသမူဒီးနခ့နပှၤဒီးနပျဲၢ်နဘီၣ်တဒူၣ်အံၤန့ၣ်နီၤ, ဒီးနဖိခွါန့ၣ် တဲဝဲ, ယတမၤသံနသုဘၣ် တဲဝဲနီၤ, ယကပျၢ်ပူၤဖျဲးက့ၤနသု, ဒီးသုန့ၣ်န့ၣ်နီၤ သုကအိၣ်က့ၤဒ်သိးဒီးပှၤမုၢ်ဆ့ၣ်မုၢ်ဂီၤလီၤ တဲဝဲ. ဒီးမ့မ့ၢ်လၢယၤန့ၣ်နီၤ တဲဝဲ, ယကကဲထီၣ်က့ၤကစီၤပၤလၢနလီၢ် တဲဝဲ, ယကပၢအီၣ်က့ၤခူ ယကပၢအီၣ်က့ၤဝ့ၢ် တဲဝဲ, နမ့ၢ်အၢၣ်လီၤ နမ့ၢ်အဲၣ်တခီန့ၣ်န့ၣ်နီၤ တဲဝဲ, ယတမၤသံလၢသုဘၣ် တဲဝဲ, ယကဒုးကဲက့ၤ ဒ်သိးဒီးသုကဲဝဲဒၣ် ယပှၤထံဖိကီၢ်ဖိလီၤ တဲဝဲ. နာ်က့သ့ၣ်န့ၣ်န့ၣ် ယကဒုးအိၣ်သုမုာ်မုာ်ခုၣ်ခုၣ်, ယကဟ့ၣ်သုတၢ်ကူတၢ်သိးတၢ်အီၣ်တၢ်အီလၢလၢပှဲၤပှဲၤလီၤ တဲဝဲ. နတူၢ်လိာ်မ့ၢ်သ့ဒုး ယတမၤသံသုဘၣ် တဲဝဲ. နတူၢ်လိာ်မ့ၢ်တသ့ဘၣ်ဒီး ယကမၤသံသုလီၤ တဲဝဲ. ပှၤမ့ၢ်လၢကစီၤပၤဒုးတၢ် ပှၤအၢပှၤသီနီၤ, ကစီၤပၤဒုးတူၢ်လိာ်သ့ဝဲလဲၣ်. ဖဲဖဲလီၤဒီးတဲဝဲအါ တဲဝံၤ မ့ၢ်လၢနၤဒီးနကဲဝဲဒၣ်ပှၤအၢပှၤသီဖျါနီၢ်နီၢ်ကီၢ်ကီၢ်လီၤ တဲဝဲ. အဃိန့ၣ်နီၤ ယတူၢ်လိာ်တသ့ဘၣ် တဲဝဲ, လၢနတၢ်ဃ့တခါန့ၣ် ယတတူၢ်လိာ်ဘၣ်လ့ၤတက့ၢ် တဲဝဲ. ပဘျီန့ၣ် ဘၣ်ဃးလၢဝဲဒၣ် ဝံအၢဝံသီတဂၤန့ၣ်နီၤ တဲဝဲဒၣ်ကဲ မိၢ်ကၠံမးသ့ၣ် လဲၤကျီသံပှၤတဒူၣ်န့ၣ်ထံနၤ. ပှၤလၢကလဲၤကျီသံပှၤဒူၣ်န့ၣ်နီၤ လဲၤဝဲဒၣ်ဘၣ်တၢ်ဒံၣ်စၢၤဒုးကအိၣ်တစဲးယဲနၤဧၢ. တဘျီန့ၣ်နီၤ ဘၣ်ဃးလၢအဝဲဒၣ်ချိၣ်ဖးဒိၣ်န့ၣ်န့ၣ် ခွံထီၣ်ခွံလီၤဝဲဒၣ် အသံၣ်တဘ့ၣ်န့ၣ်လၢခိၣ်လီၤနီၤ. အဝဲခွံလီၤဝဲဒၣ်ခိၣ်ဆူၣ်ဒီးသံၣ်ဝံၤလီၤန့ၣ်နီၤ တဲဝဲကဲနီၤ သံၣ်ဖိ ပျၢ်လီၤညါလၢခ့လၢပှၤလၢပျဲၢ်လၢဘီၣ်နီၣ်အဂၤ 100 တဲဝဲ. လၢတဲာ်ကတၢၢ်ဒုးအီၤမ့ၢ်ပှၤကူပှၤကညီဒုးန့ၣ်အိၣ်ဖဲလဲၣ် သ့ၣ်ညါကဘၣ် ဖျါထီၣ်ဝဲဒၣ် တဂၤ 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 ဖဲဝဲဒၣ်ဝံအခ့အပှၤအပျဲၢ်အဘီၣ် တဒူၣ်န့ၣ်န့ၣ်နီၤ အနၢၣ်ထံးနၢၣ်ထံးန့ၣ် ဝးဝါနၤအဂၤ 100 န့ၣ် ဃိ တဘျီန့ၣ် ဝံတဂၤန့ၣ် မၤတဘၣ်တယၤတၢ်တဘၣ်လၢၤဒီး ပှၤကူပှၤကညီတဒူၣ်ဒီး ဟဲလိာ်ဖျါထီၣ်အသးဒီးသတူၢ်ကလာ်ဒီး ကဲကဲလဲၣ်နၤတဘျီန့ၣ် ဝံဒူၣ်န့ၣ်နီၤ ဒီးခ့ဒီးပှၤဒီးပျဲၢ်ဒီးဘီၣ်န့ၣ် ကကျီကဒုးဝဲဒၣ် ချိၣ်ဖးဒိၣ်အခ့အပှၤပျဲၢ်ဘီၣ်န့ၣ်နီၤ ကကျီဝဲကဒုးဝဲတနၢၤလၢၤဘၣ် တၢ်တဲ. တဘျီန့ၣ်နီၤ မ့ၢ်လၢချိၣ်ဖးဒိၣ်န့ၣ် တဲဝဲကဲ ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲ ဖီၣ်တံၢ်ဃာ်ပှၤတဒူၣ်န့ၣ် ကၢတံၢ်ဃာ်အီၤ တဲဝဲ. ဖဲလီၤဒီးဘၣ်ဃးလၢဝဲဒၣ် ချိၣ်ဖးဒိၣ်အခ့အပှၤအပျဲၢ်အဘီၣ်န့ၣ်နီၤ ကၢတံၢ်ဃာ်က့ၤဝဲဒၣ်ဘၣ်ဃးလၢ ဝံလၢအအၢလၢအသီ ဒီးအဝဲဒၣ် ဝံအခ့အပှၤအပျဲၢ်အဘီၣ်တဒူၣ်န့ၣ်န့ၣ်နီၤ ကၢတံၢ်ဝဲဝံၤလီၤဒီးဘၣ်ဃးလၢချိၣ်ဖးဒိၣ်န့ၣ် တဲဝဲကဲပၢ်ဧၢ အအံၤ တဲဝဲ နကမၤက့ၤလဲၣ် တဲဝဲ ဘၣ်ဃးလၢဝံဒီးအခ့အပှၤအပျဲၢ်အဘီၣ်လၢအအၢအသီဒူၣ်န့ၣ်န့ၣ်နီၤ တဲဝဲ ခဲကဲဒုးအိၣ်က့ၤလၢနစုပူၤလီၤ တဲဝဲ. တဲဝဲ ဖိခွါချိၣ်ဖးဒိၣ်ဧၢ တဲဝဲနီၤ ဘၣ်ဃးလၢဝဲဒၣ်ပှၤတဒူၣ်န့ၣ်န့ၣ်နီၤ မၤတဘၣ်ဘၣ် တဲဝဲ အတၢ်ကမူးတၢ်ကမၣ်အိၣ်လံ တဲဝဲ. နီၤ တဘျီညါဒုး တဲဝဲ ပတမၤသံအီၤလၢၤဘၣ်နီၤ. နာ်က့သ့ၣ်ဒုး ယကက့ၤဒုးဃာ်အီၤလၢဝဲဒၣ်လၢဖးဒိၣ်ကိးပူၤ လၢအဝဲဒၣ် ယပျိဃာ်ဝဲဒၣ်နမိၢ် ဒီးအဝဲဒၣ် ဝံလၢအယိာ်အတီလၢယပျိဃာ်အီၤလီၢ်အကျဲန့ၣ်လီၤနၤ. ပှၤ ဖဲလီၤဘၣ်ဃးလၢချိၣ်ဖးဒိၣ်န့ၣ် တဲဝဲပၢ် နပျိဃာ်ယမိၢ်လၢဝဲဒၣ် လ့ပူၤလၢဝဲဒၣ်တၢ်ဒုးဃာ်လီၢ်န့ၣ်ဘၣ်လဲၣ် တဲဝဲ. တဲဝဲဖိခွါဧၢ, နီၢ်ခီဖျိလၢဝံတဂၤအံၤအဃိလီၤ တဲဝဲဖိခွါဧၢ, နီၢ်ပၢ်န့ၣ်ဘၣ်နး, ဒီးပှၤဒူဖိပှၤသဝီဖိန့ၣ် နီၢ် ဘၣ်ကအုဘၣ်ကကွါ, ဒီးဘၣ်သူၣ်ထီၣ်ဘၣ်သးဟ့ဝဲဒၣ်နမိၢ်လီၤ တဲဝဲ. ခီဖျိလၢဝံတဂၤန့ၣ် နီၢ်တဲဝဲဒၣ်လၢနမိၢ်အံၤန့ၣ် နီၢ်အတၢ်ကမူးတၢ်ကမၣ်တပျၢ်ဘၣ် တဲဝဲ. မ့မ့ၢ်လၢဝံလၢပၢ်ဒုးဃာ်တဂၤန့ၣ် နီၢ်တဲဝဲဒၣ်လၢနမိၢ်အံၤန့ၣ် နီၢ်အတၢ်ကမူးတၢ်ကမၣ်ပျၢ်လံ တဲဝဲ. နာ်က့သ့ၣ်မ့မ့ၢ်လၢဝံတဂၤန့ၣ် နီၢ် တဲဝဲဒၣ်လၢနမိၢ်န့ၣ် နီၢ်အတၢ်ကမူးတၢ်ကမၣ်တပျၢ်ဘၣ်အဃိန့ၣ် နီၢ် နဟဲအိၣ်ဖျဲၣ်ထီၣ်န့ၣ်န့ၣ် တမ့ၢ်ပှၤကူပှၤကညီဘၣ်, နဟဲအိၣ်ဖျဲၣ်ထီၣ်အံၤန့ၣ် နီၢ် ကဲဒၣ်ပှၤကညီလၢ ဒုးလီၤဝဲဒၣ်ပှၤသွံၣ်ပှၤထံလၢဝဲဒၣ်ယခူယဝ့ၢ်လီၤ တဲဝဲ. အဃိန့ၣ် ယနာ်အီၤဘၣ်ဝံတဂၤအံၤလီၤ တဲဝဲဖိခွါဧၢနီၢ်. ဝံသးစူၤ တဲဝဲဖိခွါဧၢ, လၢဝဲဒၣ် ပၢ်တသ့ၣ်ညါဘၣ်ဒီး ပၢ်မၤဘၣ်န့ၣ် တဲဝဲဖိခွါ ပျၢ်ဘၣ်ပၢ်တၢ်ကမၣ်က့ တဲဝဲ. ကဲဖိခွါဧၢ မၤယံာ်မၤနီၢ်လၢတဂ့ၤ တဲဝဲ. နမိၢ်န့ၣ် နီၢ်အိၣ်ဝဲဒၣ်လၢတၢ်ဒုးဃာ်လၢ အဝဲဒၣ်တၢ်ခံးသူပူၤန့ၣ် နီၢ်အနံၤအသီအါထီၣ်ဘၣ်လၢနွံလၢအလါလံ တဲဝဲဖိခွါဧၢ. အဃိန့ၣ်န့ၣ် နီၢ် ပကက့ၤလူၤကဒါလၢမိၢ်တခီ တဲဝဲဖိခွါဧၢ, မၤမ့ၢ်ချ့ တဲဝဲ. တဘျီန့ၣ် နီၢ်ကစီၤပၤခ့ပှၤပျဲၢ်ပှၤမိၢ်ကၠံမါယၤန့ၣ် ပှၤက့ၤဝဲဒၣ်လၢအခူလၢအဝ့ၢ်န့ၣ်နီၢ်. က့ၤလၢအခူလၢအဝ့ၢ်လီၤန့ၣ် နီၢ်ဘၣ်ဃးလၢအဝဲဒၣ် ကစီၤပၤန့ၣ် နီၢ်သူၣ်ဆံးသးဆံးရၤမး, ဘၣ်မတၤလဲၣ်န့ၣ် နီၢ်လၢအမါတဂၤန့ၣ် အဝဲတလဲၤကွၢ်ဝဲဒၣ်နီတဘျီဘၣ်. စးထီၣ်လၢအဝဲဒၣ်ပျိးနုာ်ဝဲဒၣ်အမါလၢထီပူၤန့ၣ်နီၢ်, လၢဝဲဒၣ်လၢၢ်ပူၤလၢလ့ပူၤန့ၣ် အဝဲတလဲၤကွၢ်ဝဲအမါ, အဝဲတကလဲၤကနၣ်ဃုာ်ဝဲအမါနီတဘျီဘၣ်. ဒီးဘၣ်ဃးလၢတၢ်အီၣ်တၢ်အီနာ်က့သ့ၣ်န့ၣ်န့ၣ် နီၢ်လဲၤဒုးအီၣ်ဝဲဒၣ်ဂီၤတဘျီတဘျီတဘျီလီၤအဃိန့ၣ် ပှၤဘၣ်ယိၣ်ဝဲဒၣ်လၢအမါန့ၣ် နီၢ်တၢ်ကသံလံဧါဒီး နဆိကမိၣ်ဝဲ. ဒီးဖဲလီၤဘၣ်ဃးလၢ ကစီၤပၤအမိၢ်ကၠံမါယၤန့ၣ် နီၢ်တၢ်တဲဝဲကဲ စီၤပၤဧၢ, နီၢ်တလိၣ်သူၣ်ဆံးသးဆံးဘၣ် တဲဝဲ. နမါန့ၣ်ဘၣ်သ့ၣ်သ့ၣ်န့ၣ် ကမူ တဲဝဲ, နမၢယလဲၤပာ်လီၤဝဲဒၣ်လၢအဝဲ တၢ်လီၢ်လၢလီၤလီၤဆီဆီလၢလ့ပူၤန့ၣ်န့ၣ် နီၢ်ယတလဲၤပာ်လီၤဘၣ် တဲဝဲနီၢ်. ယသ့ၣ်ညါ နီၢ်ဘၣ်ဃးလၢအဝဲဒၣ်ယဝံလၢအဒွးတၢ်တီတဂၤန့ၣ် နီၢ် လၢတလံၣ်အီၣ်တလီအီၣ်တၢ်ဘၣ်တဂၤန့ၣ် နီၢ် ဟ့ၣ်ကူၣ်ယၤဒီး တဲဘၣ်ယၤတၢ်ဂ့ၢ်တၢ်ကျိၤခဲလၢာ်ကၠီပျီလီၤ တဲဝဲ. အဃိန့ၣ်န့ၣ် နီၢ် တဘျီညါဒုးတၢ်ခွဲးတၢ်ယာ်အိၣ်လံ တဲဝဲ လၢယဂီၢ်လၢယကဘၣ်တဲဖျါထီၣ်က့ၤနီၤ. အဃိန့ၣ် တဲဝဲ ကဲ စီၤပၤဧၢ တဲဝဲ ဘၣ်ဃးလၢနမါန့ၣ်န့ၣ် ယလဲၤပာ်ဃုာ်ဝဲဒၣ်ဒီး ဝံဖးဒိၣ်တဂၤဃီလၢ အဝဲဒၣ်ယဝံတဂၤန့ၣ်လီၤ တဲဝဲ လၢယဖုဝံတဂၤန့ၣ်လီၤ တဲဝဲ. အဃိန့ၣ်နီၤ ဘၣ်ဃးလၢတၢ်အီၣ်တၢ်အီနလိၣ်ကိၢ်ဘၣ် တဲဝဲ, ယလဲၤဆှၢခူသူၣ်န့ၢ်ဝဲဒၣ်ယဖုဝံန့ၣ်မးမးလီၤ. အဃိန့ၣ်နီၤ ဘၣ်ဃးလၢနမါနာ်က့သ့ၣ်န့ၣ်န့ၣ်နီၤ ကအီၣ်ဘၣ်ကအီဘၣ်က့ၤ တဲဝဲ. ဘျီန့ၣ်ဒီး ဘၣ်ဃးလၢအဝဲဒၣ်စီၤပၤန့ၣ် မၤသးသးဆူၣ်အီၤက့ၤနၤ, တဲဝဲဒီးအမ့ၢ်အီၤ တဲဝဲပျဲၢ်ဧၢ, အမ့ၢ် တဲဝဲစီၤပၤဧၢ, ဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢကစီၤပၤ ဒီးအဝဲဒၣ်အဖိခွါချိၣ်ဖးဒိၣ် ဒီးအဝဲဒၣ်ကစီၤပၤပျဲၢ်ခီၣ်ထံးန့ၣ်နီၤ လဲၤဝဲနၤ, တၢ်တဲဝဲဒၣ်န့ၣ်န့ၣ်နီၤ မ့မ့ၢ်လၢအဝဲဒၣ်ကစီၤပၤအမါန့ၣ်န့ၣ်နီၤ ဖဲတၢ်ဆၢကတီၢ်ပူၤကွံာ်ဝဲတသီခံသီန့ၣ်န့ၣ်နီၤ အဝဲဒၣ်န့ၣ်ပာ်လီၤဝဲဒၣ်အသးလၢတအီၣ်မ့ၤတအီထံလၢၤဘၣ်ဒီးတအီၣ်လၢၤဘၣ်နီၤ. ဝံန့ၣ် မၢအီၣ်ဝဲဒၣ်မ့ၤအီၣ်ဝဲဒၣ်ထံနာ်က့သ့ၣ်န့ၣ်န့ၣ်နီၤ ဘၣ်ဃးလၢကစီၤပၤအမါတဂၤန့ၣ်နီၤ တအီၣ်မ့ၤအီထံလၢၤဘၣ်, ပာ်လီၤဝဲဒၣ်အသးလၢကဒုးသံလီၤက့ၤအသးတမံၤလီၤနီၤ. ဝံန့ၣ်ဆီၣ်ဝံန့ၣ်တဲဖဲလဲၣ်တဲနာ်က့သ့ၣ်န့ၣ်န့ၣ်နီၤ ဘၣ်ဃးလၢကစီၤပၤအမါန့ၣ်နီၤ တအီၣ်မ့ၤအီထံဘၣ်အဃိန့ၣ်ဒီး ပှၤ တၢ်ဆၢကတီၢ်ဖဲဖဲဝဲဒၣ်ကစီၤပၤကလဲၤ လၢအအိၣ်ဆၢကတီၢ်န့ၣ်နီၤ ဘၣ်ဃးလၢကစီၤပၤအမါန့ၣ် ဝဲဟၢဖၢဆူၣ်ဟၢဖၢဆါ ဟူးတန့ၢ်ဂဲၤတန့ၢ်အါအါဘၣ် တဲဝဲ, သူၣ်ဆံးသးဆံးရၤမးဒီးအတၢ်မုၢ်လၢ်န့ၣ် တအိၣ်လၢၤက့ဘၣ်နီၤ. ဒွးဝဲဒၣ်လၢဆူမဲာ်ညါခံသီသၢသီဒီး အိၣ်လီၤကသံလီၤမး. ဒီးဖဲလီၤဒီး ဘၣ်ဃးလၢကစီၤပၤန့ၣ်လဲၤတုၤ, ကစီၤပၤလဲၤတုၤလီၤန့ၣ်နီၤ ဘၣ်ဃးလၢအဝဲဒၣ်ကစီၤပၤပျဲၢ်ခီၣ်ထံးန့ၣ်နီၤ တဲဝဲဒၣ်ကဲဝံဧၢ, ဟဲထီၣ်လံ တဲဝဲနီၤ. လီၤပှၤအုၣ်ထီၣ်န့ၢ်ဝဲဒၣ်ကြဲးန့ၣ်နီၤ, အုၣ်ထီၣ်ကြဲးဝံၤလီၤဒီး ဘၣ်ဃးလၢဝံန့ၣ်တဲဝဲဒီးဘၣ်လီၤ တဲဝဲ နသုဟဲအုၣ်ထီၣ်န့ၢ်က့ၤယကြဲး တဲဝဲ, ယတၢ်ကမူးတၢ်ကမၣ်အိၣ်ဒီဒူၣ်ဒီထၢဒံးဒီး တဲဝဲ တတိၤတဝံၤဒံးဒီး တဲဝဲ, သုဟဲအုၣ်ထီၣ်လံဘၣ်လဲၣ် တဲဝဲစီၤပၤဧၢ. အ့ နီၤ ဖဲလီၤဒီးစီၤပၤန့ၣ်တဲဝံဧၢနီၤ, ဝံသးစူၤလီၤ တဲဝဲ ခီဖျိလၢယတၢ်နာ်အီၣ်နၤတအိၣ်ဘၣ်အဃိန့ၣ်န့ၣ်နီၤ ယထံၣ်ကမူးထံၣ်ကမၣ်နၤ, ဒီးယဒုးဃာ်နၤလၢတၢ်ဒုးဃာ်လီၢ်လီၤ တဲဝဲ ဝံသးစူၤ တဲဝဲဝံဧၢ, နီၤ ခဲခဲန့ၣ်နီၤ အံၤတၢ်ပိာ်ခွါတဂၤန့ၣ်နီၤ ကဲဝဲဒၣ်ယဖိခွါချိၣ်ဖးဒိၣ်လီၤ တဲဝဲ. ပှၤလီၤဝံဒီးသူၣ်ခုသးခုနၤ, ဒီးမ့ၢ်လၢကစီၤပၤန့ၣ်နီၤ တဲဝဲဒီးဖဲလီၤ တဲဝဲဝံဧၢ, ဒီးယမါမး တဲဝဲ. တဲဝဲနမါန့ၣ်န့ၣ်နီၤ အိၣ်တ့ၢ်က့ၤလၢဝဲဒၣ်ကသံလီၤဘၣ်ဒီး နီၤ ဒုးသံလီၤသးဒီးမ့ၤလီၤ တဲဝဲ တအီၣ်မ့ၤတအီထံလၢၤဘၣ်. ယမၢအီၣ်မ့ၤအီထံနာ်က့သ့ၣ်န့ၣ်နီၤ တအီၣ်မ့ၤအီထံလၢၤဘၣ် တဲဝဲ နကိးဒီး တဲဝဲ နမါဒီးနကစၢ်လီၤ တဲဝဲ တဘျီဒီးနမူနဒါလီၤ တဲဝဲ နကဘၣ်ကိးက့ၤ တဲဝဲ. ပှၤတဘျီဒီးစီၤပၤန့ၣ်နီၤ ကိးဝဲဒၣ်အမါန့ၣ် တဲဝဲဒီး ဖဲလဲၣ်နၤမုၣ်ပှၢ် တဲဝဲ, ဟဲက့ၤထီၣ်တခီ, တဲဝဲ ဟဲက့ၤထီၣ်တခီနၤ. ပှၤတဘျီဒီးအမါန့ၣ် နၢ်ဟူဝဲဒၣ်အဝၤကလုၢ်န့ၣ်, နၢ်ဟူဝဲဒၣ်အဝၤကလုၢ်နာ်က့သ့ၣ်န့ၣ်န့ၣ်နီၤ ဘၣ်ဃးလၢအမါန့ၣ် တဟဲက့ၤထီၣ်ဘၣ်နၤ. ပှၤဘၣ်ဒီးဒုးဖဲန့ၣ် တၢ်ခံးသွံလီၤကစီၤပၤနာ်က့သ့ၣ်တလဲၤလီၤယဘၣ်နၤဧၢ. ဒီးကစီၤပၤန့ၣ် ကိးဃ့ကညးဝဲဒၣ်အမါန့ၣ် တဘျီဝံၤဘျီ ဘျီဝံၤဘျီနၤဧၢ. ကိးဝဲအါဘျီဘျီလီၤန့ၣ်နီၤ တဲဝဲဒၣ်ဖိခွါန့ၣ် တဲဝဲဖိခွါဧၢနီၤ ဘၣ်ဒီးဒုးယကိးမိၢ် မိၢ်တဟဲထီၣ်ဘၣ် တဲဝဲနီၤ, နကိးကွၢ်လၢနၤထံနၤ တဲဝဲ. ဒီးဖဲလီၤဒုးဒီး ဘၣ်ဃးလၢချိၣ်ဖးဒိၣ်န့ၣ်နီၤ ကလုၢ်သီၣ်ထီၣ်လံနၤဘျီန့ၣ် ကိးဝဲဒၣ်မိၢ်ဧၢ တဲဝဲ, ဟဲက့ၤထီၣ်တခီ တဲဝဲမိၢ်, နဖိခွါဟဲက့ၤပိာ်ကၠိနၤလံ တဲဝဲမိၢ်ဧၢ ဟဲက့ၤထီၣ်တခီ. ဒီးတဘျီန့ၣ်ဒီး ဘၣ်ဃးလၢအဝဲဒၣ် ချိၣ်ဖးဒိၣ်အမိၢ်န့ၣ်န့ၣ်နီၤ နၢ်ဟူဝဲဒၣ်အဖိခွါကလုၢ်လီၤဒီး ပှၤနၤတ့ၢ်ဆူၣ်ထီၣ်သးလံနၤ, ဆၢထၢၣ်ဝဲပီကျၢၤပီကျၢၤ ဟဲက့ၤထီၣ်ဖျါလီၤလီၤန့ၣ်နီၤ ဘၣ်ဃးလၢကစီၤပၤန့ၣ် လဲၤဖီၣ်ဟုက့ၤဝဲဒၣ်အမါန့ၣ်နီၤ, လဲၤဖီၣ်ဟုက့ၤဝဲဒၣ်အမါ ဝံၤဘျီဒုးဒီး ပှၤနၤတဲမုၢ်ပှၢ်ဧၢ, ဝံသးစူၤလီၤ, တဲဝံသးစူၤလီၤ, တဲဒီးကစီၤပၤဟီန့ၣ်, မ့မ့ၢ်လၢအဝဲဒၣ်ချိၣ်ဖးဒိၣ်န့ၣ်နီၤ လဲၤဖီၣ်ဟုထီၣ်ဝဲဒၣ်အမိၢ်န့ၣ်နီၤ, ဖီၣ်ဟုထီၣ်ဝဲဒၣ်အမိၢ်န့ၣ်န့ၣ်နီၤ အဝဲဟီဝဲယလီၤနၤဧၢနီၤ. တဘျီန့ၣ် ကစီၤပၤန့ၣ်ကၠီၣ်ထီၣ်က့ၤဝဲဒၣ်အမါ, ဘျီန့ၣ်နီၤ ဟဲက့ၤမၤကဆှီက့ၤဝဲဒၣ်အမါအလိၤ ဒုးအီလုၢ်က့ၤဝဲဒၣ်အထံ ဒုးကူဒုးကၤထီၣ်က့ၤဝဲဒၣ် အမါဆ့ကူဆ့ကၤလၢအသီနီၤ, ဒုးကူဒုးကၤထီၣ်က့ၤဝဲဒၣ်ဆ့ကူဆ့ကၤလၢအသီဘျီန့ၣ် တၢ်တဲဝဲဒၣ်န့ၣ် ဘၣ်ဃးလၢအဝဲဒၣ် ကစီၤပၤန့ၣ်နီၤ ဒုးအီၣ်ဒုးအီက့ၤဝဲဒၣ်အမါမ့ၤဖိထံဖိနီၤ, ပှၤပမ့ၢ်ဘၣ်တဲလၢဖုနီၤအိၣ်ဝဲဒၣ်န့ၣ် ကထီၣ်ဘးလၢအနွံလီၤဒီး အမါန့ၣ်အဂံၢ်အဘါထီၣ်က့ၤနီၤ, တုၤမ့ၢ်လၢအမါအဂံၢ်အဘါထီၣ်က့ၤလီၤန့ၣ်နီၤ ဘၣ်ဃးလၢအဝဲဒၣ် ကစီၤပၤအမါန့ၣ်နီၤ တဲဝဲဒၣ်ဖိခွါဧၢနီၤ နတဲပၠးက့ၤမိၢ်တၢ်ဂ့ၢ်တၢ်ကျိၤဒူၣ်န့ၣ်ထံ တဲဝဲ, နကဲချိ တဲဝဲ နကဲထီၣ်က့ၤလၢပှၤကညီန့ၣ် တဲပၠးထံနီၤ. ဖဲဖဲလီၤဒီးဘၣ်ဃးလၢအဝဲဒၣ် ကျိဖးဒိၣ်န့ၣ်တဲပၠးက့ၤဝဲဒၣ်အမိၢ်တၢ်ဂ့ၢ်တၢ်ကျိၤတဆီဘၣ်တဆီ တဆီဘၣ်တဆီန့ၣ်နီၤ, ဒီးအပၢ်နာ်က့ၤသ့ၣ်န့ၣ်နီၤ ကနၣ်ဝဲခီခီဒီးအပၢ်န့ၣ်မဲာ်ထံလီၤတခီခီ, အမိၢ်မဲာ်ထံလီၤတခီခီဒီးဝံဖးဒိၣ်နာ်က့ၤသ့ၣ်န့ၣ်နီၤ ကနၣ်ဝဲန့ၣ်နီၤ မဲာ်ထံလီၤတခီခီနီၤ တကးဒံးဘၣ်ဒီးပှၤဒူဖိသဝီဖိနီၤ လၢဟဲသ့ၣ်တဖၣ်န့ၣ်န့ၣ်နီၤ ကနၣ်ဝဲဒၣ် ဘၣ်ဃးလၢဝဲ ကစီၤပၤဖိခွါကျိဖးဒိၣ်န့ၣ်နီၤ တဲဝဲဒၣ်အဂ့ၢ်အကျိၤတဆီဘၣ်တဆီန့ၣ် ပှၤကနၣ်န့ၣ် ပှၤသူၣ်စၢ်ပှၤသးလီၤပှၤမဲာ်ထံလီၤကိးဒံနီၢ်ဂၤဒဲးလီၤနီၤ. ဒီးဖဲလီၤန့ၣ်နီၤ ဘၣ်ဃးလၢအိၣ်ဒၣ်ကစီၤပၤဖိခွါကျိဖးဒိၣ်န့ၣ် ဘျီန့ၣ် အိၣ်က့ၤဝဲဒၣ်ဒီးအမိၢ်ဒီးအပၢ်န့ၣ်နီၤ ယံာ်ထီၣ် ဝံၤထီၣ်လီၤအမိၢ်အပၢ်န့ၣ်နီၤ ပၢအီၣ်က့ၤခူပၢအီၣ်က့ၤဝ့ၢ်န့ၣ် ပှၤ လဲၤထီၣ်လဲၤထီက့ၤမးနီၤ တဘျီန့ၣ်ဒီးတဲဝဲဒၣ်မိၢ်ပၢ်ဧၢနီၤ ယကလဲၤလီၤဟးလၢဝဲဒၣ်ယဖံဖးဒိၣ်ယဖုဖးဒိၣ်အိၣ်ထံးတဲဝဲ, နသုအဲၣ်ဒိးလဲၤဧါ. မ့မ့ၢ်လၢ အဝဲဒၣ်ကစီၤပၤ အမါဟီန့ၣ် ဒီးအဝဲဒၣ်အဝၤဟီန့ၣ် တဲဝဲ ဒီးတဲဖိခွါ ဒီးကဘၣ်လဲၤဧါဒီး တဲဖိခွါဧၢ, တဲမိၢ်ပၢ်ဧၢ တဲမ့ၢ်လဲၤဟီဒုဒီးလဲၤဧါ တဲဝဲနီၤ. ပှၤတဘျီန့ၣ်န့ၣ်နီၤ အသုဒီဖိပၢ်သၢဂၤန့ၣ်လဲၤ လဲၤဝဲဒၣ်လၢ ဖုဖးဒိၣ်ဖံဖးဒိၣ်လၢဒီတကးဖးဒိၣ်အိၣ်န့ၣ်, လဲၤဝဲတုၤဘျီန့ၣ်နီၤ ဘၣ်ဃးလၢဖံဒီတကးဖုဒီတကး ထံၣ်ဃီၤဝဲဒၣ်ဘၣ်ဃးလၢအလံၤခွါကျိဖးဒိၣ်ဘျီန့ၣ်နီၤ သူၣ်ခုသးခုသူၣ်ဖှံသးညီနီၤ လဲၤကၠီထီၣ်ဝဲဒၣ်အလံၤခွါကျိဖးဒိၣ်န့ၣ်န့ၣ် တဲဝဲ တၢ်လံၤဧၢ, တၢ်လံၤဧၢ, တဲဝဲတၢ်ဘျုးတၢ်ဖှိၣ်လီၤ, တဲဝဲလၢနအိၣ်သ့ၣ်နီၣ်ဒံးဖံ နအိၣ်သ့ၣ်နီၣ်ဒံးဖု တဲဝဲလၢနဟဲဟးဒံးလၢဖံအိၣ်ဖုအိၣ်န့ၣ်န့ၣ်နီၤ တၢ်ဘျုးလီၤ, တဲဝဲတၢ်လံၤကျိဖးဒိၣ်ဧၢ, တၢ်လံၤကျိဖးဒိၣ်တၢ်ဘျုးလီၤ. ပှၤဖဲလီၤဘၣ်ဃးလၢအိၣ်ဒၣ်ကျိဖးဒိၣ်န့ၣ်နီၤ တဲဝဲအအံၤ တဲဝဲ ဖံဖုဧၢနီၤ ပှၤခံဂၤန့ၣ် ကဲဝဲဒၣ်ယမိၢ်ဒီးယပၢ်လီၤ တဲဝဲ. ဒီးတဘျီန့ၣ် ဘၣ်ဃးလၢအိၣ်ဒၣ်ဖံဒီတကးဖုဒီတကးန့ၣ်နီၤ သူၣ်ခုသးခုသူၣ်ဖှံသးညီယ့ၤနီၤ, နာ်က့သ့ၣ်န့ၣ်န့ၣ်နီၤ ဖံဒီတကးဖုဒီတကးန့ၣ် တဲဝဲကဲနီၤ စီၤပၤဧၢ, တဲဝဲနီၢ်ပၤမုၣ်ဧၢ, တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးကလဲၣ်, တဲဝဲလၢနဖိအံၤ နဘၣ်ထိၣ်လီၤထွံန့ၣ်န့ၣ်နီၤ. ဖဲဖဲလီၤန့ၣ် ဘၣ်ဃးလၢအိၣ်ဒၣ်ကစီၤပၤန့ၣ်နီၤ တဲပၠးက့ၤဝဲဒၣ်အဂ့ၢ်အကျိၤတဆီဘၣ်တဆီတဆီဘၣ်တဆီန့ၣ်နီၤ. ပှၤတဲပၠးဝဲဝံၤလီၤန့ၣ်နီၤ ဘၣ်ဃးလၢဖံဒီတကးန့ၣ် ဖုဒီတကးန့ၣ်န့ၣ်နီၤ တဲဝဲ စီၤပၤဧၢနီၤ လၢနဃိလီၤ တဲဝဲ တၢ်ကဲထီၣ်သးလၢနဃိလီၤ တဲဝဲ. ဒီးကစီၤပၤန့ၣ် လီၤဝဲဒၣ်တၢ်ကမၣ်ယ့လီၤနီၤ. ဖဲဖဲလီၤန့ၣ်နီၤ ဘၣ်ဃးလၢကျိဖးဒိၣ်န့ၣ် အိၣ်ဝဲဒၣ်ဒီးဖံဒီတကးဖုဒီတကးန့ၣ်နီၤ သၢသီဝံၤလီၤ မ့ၢ်ဘၣ်တဲလၢဖုန့ၣ် ကျိဖးဒိၣ်န့ၣ်နီၤ အဝဲက့ၤအိၣ်က့ၤဒၣ်လၢအခူလၢအဝ့ၢ်န့ၣ်နီၤ. တၢ်ဆၢကတီၢ်မ့ၢ်အိၣ် တၢ်ဆၢကတီၢ်မ့ၢ်လီၤဟိဟီဒ်န့ၣ်နီၤ အဝဲဒၣ်န့ၣ်ဟဲလီၤဟးအိၣ်သကိးဝဲဒၣ်အဖံဒီးအဖုမးမးလီၤ တၢ်တဲဝဲ. မ့မ့ၢ်လၢအဖံဒီတကးဖုဒီတကးဒီး တလဲၤထီၣ်ဘၣ်, ဘၣ်မနုၤလဲၣ် မ့ၢ်လဲၤထီၣ်န့ၣ်နီၤ ပှၤဒူဖိသဝီဖိဒီး ကပျံၤဘၣ်ဖုးအီၤ အဃိန့ၣ် ဘၣ်ဃးလၢဖံဒီတကးဖုဒီတကးဒီး တလဲၤထီၣ်ဘၣ်နီၤ တၢ်တဲဝဲ. ဒီးဖဲဖဲလီၤန့ၣ်နီၤ ပမ့ၢ်ဘၣ်တဲလၢအဖုန့ၣ် ဘၣ်ဃးလၢအဝဲဒၣ် ကျိဖးဒိၣ်န့ၣ်နီၤ တဘျီဒီး အိၣ်ဘၣ်က့ၤဒီးအမိၢ် အိၣ်ဘၣ်က့ၤဒီးအပၢ် အိၣ်ဘၣ်က့ၤဒီးအခူဒီးအဝ့ၢ်လီၤန့ၣ်နီၤ အိၣ်မုာ်အိၣ်ခုၣ်ဘၣ်က့ၤဝဲလီၤဒီးကတၢၢ်က့ၤဝဲဖဲလီၤနီၤ. ကဲတမူတကိးသ့ၣ်နီၤ ဘၣ်ဃးလၢကျိဖးဒိၣ်အဂ့ၢ်အကျိၤဒုးကတၢၢ်လံနီၤ. ယတဲဒၣ်ဒုးပှၤလီၤတိၢ်လီၤတဲာ်ကမူးမးအိၣ် ဒၣ်ဂၤတမံၤန့ၣ်နီၤ ပှၤသီၣ်ဒုးသီၣ်ယံၤနီၤ ဒီးနာ်က့ၤသ့ၣ်ဒီးကနၣ်နီၤ ဘၣ်သ့ၣ်ပှၤသီၣ်သ့ၣ်တမ့ၢ်လၢသီၣ်ဖးဒိၣ်အမး. ကဲတမံၤတမံၤဒီး တဲဝံၤလၢဝံၤလံနီၤ ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်အမး မ်သုကမၤန့ၢ်အီၣ်ကဲပူၤဒုပူၤဒါ မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးလီၤ.